ကဲ, ဟါလၢအဂ့ၤကဒီးနီၤ, တ့ၢ်လိာ်သးကဒီးအသီတနွံလီၤလံ, အသီတနွံ, တနွံဒီးဝံၤလီၤလံ. ခဲအံၤပကလဲၤကဒီးလၢ weekend လီၤ, တချုးလၢပလဲၤလၢ weekend ဘၣ်န့ၣ်, ပကတိၤသကိး forum မ့ၢ်န့ၣ် ဘၣ်ဃးဒီးတၢ်သးခုကစီၣ် forum, တမ့ၢ်တၢ်ဂၤဘၣ်. အဃိန့ၣ် ပတဲသကိးမဟါကန့ၣ် ယနာ်လၢသုကသ့ၣ်နီၣ်ထီၣ်, တဲသကိးဘၣ်ဃးဒီး မုၣ်ကီၤလံၢ် အမၢပှဲၤဘ့ၣ်လဲၣ်, အမၢသၢဘ့ၣ်, သၢဘ့ၣ်. ပတဲမဟါက စးယါကတံာ်ကတၢ်အဃိဒီး တဟါညါအံၤပကမၤကတၢၢ်က့ၤ မုၣ်ကီၤလံၢ်အမၢသၢဘ့ၣ်အံၤန့ၣ် ပှၤလၢအလီၤတဲာ်လၢအပူၤတဖၣ်န့ၣ် ဟးဂူာ်ဟးဂီၤ အါတက့ၢ်လီၤမး, ဟးဂူာ်ဟးဂီၤ. ဘၣ်မနုၤလဲၣ် တၢ်လၢမၢန့ၣ် နမ့ၢ်လီၤတဲာ်လီၤန့ၣ်, တၢ်လၢပှၤကိးလၢမၢန့ၣ် လီၤတဲာ်န့ၣ် အတသံဘၣ်တအိၣ်ဘၣ်. တၢ်လၢမၢန့ၣ် အါတက့ၢ်လၢပှၤဒိးသံပှၤကညီလီၤ, ပှၤဒိးသံပှၤကညီ ပှၤဒိးသံဆၣ်ဖိကီၢ်ဖိလီၤ. မ့မ့ၢ်လၢဘၢသ့ၣ်တဖၣ်န့ၣ် ကိးညါန့ၣ်, ညါန့ၣ် ဘၣ်လၢဘၢန့ၣ်တသံဒံးဘၣ်, ယုၢ်န့ၣ်ဘၣ်ဒီးဘၢတသံဒံးဘၣ်. ဒီးတုၤလၢမ့ၢ်ဘၣ်ဒီးမၢန့ၣ်လီၤန့ၣ်န့ၣ်, အဝဲန့ၣ်သံနီၤ, တၢ်လၢမၢန့ၣ် အကဲဝဲအါတက့ၢ်လၢအိၣ်ဒီး ခီပညီန့ၣ် အမၤသံတၢ်မး တၢ်လၢမၢန့ၣ်. အဃိန့ၣ် မုၣ်ကီၤလံၢ်န့ၣ် အဝဲသူဝဲဒၣ်မၢစ့ၢ်ကီး, ယအဲၣ်ဒိးသူဝဲဒၣ် metaphor တခါအံၤ, တၢ်ဒိတဲာ်တခါအံၤ, အဝဲသူဝဲဒၣ်အမၢသၢဘ့ၣ် လၢအကမၤဟးဂီၤပှၤ. ကဲ, ပကကွၢ်သကိးဝဲဒၣ် လံာ်စီဆှံတတီၤ ကဲ, ဘၣ်မနုၤလၢပလီၤဃံၤ ပတသ့ၣ်ညါလီၤက့ၤပသးလဲၣ်. တၢ်သံကွၢ်လဲၣ်, ဘၣ်မနုၤလဲၣ်. တံာ်သး, ဘၣ်မနုၤဃိလၢပလီၤဃံၤ ထီဘိ ပလီၤဃံၤ ပတသ့ၣ်ညါလီၤပသးလၢပလီၤဃံၤဘၣ်လဲၣ်. တၢ်သံကွၢ်လၢ အဝဲဒၣ်အိၣ်ဖျါထီၣ် ဘၣ်မနုၤဃိလၢပလီၤဃံၤ ပတသ့ၣ်ညါလီၤသးလဲၣ်. တံာ်သး. ခီဖျိလၢ ခီဖျိလၢ ပအဲၣ်မၤဝဲဒၣ် ပလီၤတဲာ်လၢဒ်သိးပလီၤတဲာ်မုာ်လၢ မုၣ်ကီၤလံၢ်မၢသၢဘ့ၣ်အဃိန့ၣ် ဝဲဒၣ် အမုၣ်ဖီ, ဘၣ်မနုၤဃိလၢပလီၤဃံၤလဲၣ်. ပလီၤဃံၤလၢပတၢ်အိၣ်မူလၢပတသ့ၣ်ညါလီၤပသးလဲၣ်. ပှၤအါဂၤလီၤဃံၤတသ့ၣ်ညါလီၤသးလဲၣ်. သ့ၣ်ညါလီၤသး, သ့ၣ်ညါလီၤ, ဖိနု နမး. နီၢ်သးဒိၣ်စိတပှဲၤလီၤက့ၤသးဘၣ်. ကဲ, ပကတဲသကိးတဟါညါအံၤန့ၣ် အကဲဝဲပတထံၣ်သ့ၣ်ညါတၢ်လၢနီၢ်သးဘၣ်. အခီပညီန့ၣ် လံာ်စီဆှံတတီၤ အဝဲတဲဝဲဒၣ်ဖဲဖဲအံၤန့ၣ် အဝဲအမုၣ်ဖီကဖးဒ့ၣ် ဝံသးစူၤ ခံကရံၣ်သူး ဆၢဒိၣ် 10 ဖးဒ့ၣ်, ခံကရံၣ်သူး မ့ၢ် ခဲလၢာ်လီၤမ့ၢ်ဧါ. မ့ၢ် ခံကရံၣ်သူး အဆၢဒိၣ် 10 ဆၢဖိ 4 တုၤလၢ 5, ဆၢဖိ 4, အဂ့ၢ်ဒ်အံၤ, ပဒုးတၢ်အစုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်တၢ်စိတၢ်ကမီၤလၢယွၤအပူၤ, တုၤအမၤလီၤပှီၤတိာ်အဒိၣ်အထီတဖၣ်, ပတုာ်ဖဲန့ၣ်, ဒီး ပတုာ်ဆိဖဲန့ၣ်, အတဲဝဲဒၣ် ပမ့ၢ်တသ့ၣ်ညါ ပဒုးတၢ်န့ၣ် တၢ်စုကဝဲၤတဖၣ်န့ၣ် အတဘၣ်ဃးဒီးမနုၤလဲၣ်, တၢ်ဖံးတၢ်ညၣ်ဘၣ်, အဘၣ်ဃးဒီးမနုၤလဲၣ်, ယွၤအစိကမီၤလီၤ. ပဘၣ်ဒုးတၢ်ဒီးယွၤအစိကမီၤလီၤ. ယွၤအစိကမီၤလၢအကမၤလီၤပှီၢ်ကွံာ် တိၤအဒိၣ်အထီ, တၢ်လၢတိၤခဲအံၤ အဲၣ်ဒိးပာ်ဖျါဝဲဒၣ်လၢမုၣ်ကီၤလံၢ်အတိၤ မုၣ်ကီၤလံၢ်အတိၤန့ၣ် ပဘၣ်ဒုးအီၤလၢယွၤအစိကမီၤလီၤ. အဝဲဒၣ်တဲဝဲဒၣ်. အဃိန့ၣ် ပှၤအါဂၤလီၤဃံၤန့ၣ် ခီဖျိလၢအတသ့ၣ်ညါနီၢ်သးတၢ်ဒုးဘၣ်. ခီဖျိလၢ ပမ့ၢ်တဲလၢအဂၤတခီန့ၣ် တသ့ၣ်ညါတၢ်လၢသူၣ်လၢသးဘၣ်. တနၢ်ပၢၢ်တၢ်လၢသူၣ်လၢသးဘၣ်. အခီပညီန့ၣ် ထံၣ်တၢ်လၢတၢ်ဖံးတၢ်ညၣ်တခီလီၤ. ထံၣ်တၢ်ထဲနီၢ်ခိတခီလီၤ. ထံၣ်တၢ်ထဲတၢ်ပီးတၢ်လီတခီလီၤ. လၢသူၣ်ကံၢ်သးလဲတခီန့ၣ် တသ့ၣ်ညါဝဲအဘၣ်ဒုးတၢ်ဝဲအံၤအဃိဘၣ်ဒီး လီၤဃံၤဒီး လၢခံတၢ်စံးဆၢတအိၣ်ဘၣ်ဒီး တၢ်အိၣ်မူဟးဂီၤကွံာ်, လီၤလၢ လၢ ခီပညီန့ၣ်လၢ မုၣ်ကီၤလံၢ်အမၢပူၤလီၤန့ၣ် ဟးဂီၤကွံာ်. အဝဲန့ၣ် အဝဲဖးစဲးကဒ့ဝံသးစူၤ ဒီးတ့လီၤကွံာ်တၢ်ကူၣ်တၢ်ဖးတဖၣ်, ဒီးကယဲၢ်တၢ်ပာ်ထီၣ်ထီအသး ထီဒါတၢ်သ့ၣ်ညါယွၤန့ၣ်, ဒီးမၢကဲကုၢ်ကယဲၢ်တၢ်ဆိကမိၣ်တမံၤလၢ်လၢ် ဆူတၢ်စူၢ်ခရံာ်အပူၤလီၤ. တဲဝဲဒ်လဲၣ်န့ၣ် တၢ်လၢ ပတၢ်ဒုးန့ၣ် အတမ့ၢ် နဘၣ်ဃးလၢတၢ်ဖံးတၢ်ညၣ်ဘၣ်, အမ့ၢ်ပဘၣ်ဒုးတၢ်လီၤမတၤတဂၤဆိကမိၣ်လဲၣ်, ယွၤအဆိကမိၣ်မ့ၢ်ဧါ, လၢအကမၤလီၤပှီၢ်ကွံာ်မတၤတဂၤအတိၤလဲၣ်, မုၣ်ကီၤလံၢ်အတိၤ, မုၣ်ကီၤလံၢ်အတိၤန့ၣ် အတၢ်မၤမ့ၢ်မနုၤလဲၣ်တဒၣ်, အဝဲကတ့လီၤကွံာ်ပှၤလၢ တၢ်ကူၣ်တၢ်ဖးဒီး ကယဲၢ်တၢ်ပာ်ထီၣ်ထီသး, အဝဲန့ၣ်မုၣ်ကီၤလံၢ်အတိၤ အဝဲကတ့လီၤပှၤလၢ ပကပာ်ထီၣ်ထီပသး ဒီးပကထီဒါယွၤ, ပကထီဒါယွၤ, ဒီးအဝဲကမၢကဲကုၢ်ပတၢ်ဆိကမိၣ်, အဝဲသုတၢ်ဆိကမိၣ်န့ၣ် အဘၣ်ကီဘၣ်ခဲဘူဘၣ်ဘျီဘျီအံၤ, အဝဲန့ၣ်မုၣ်ကီၤလံၢ်မၢကဲကုၢ်သ့လီၤ. ပတၢ်ဆိကမိၣ်န့ၣ် မုၣ်ကီၤလံၢ်မၢကဲကုၢ်န့ၣ်, ပှၤတနီၤနီၤမုၣ်ကီၤလံၢ်မၢကဲကုၢ်အတၢ်ဆိကမိၣ်န့ၣ် အမၤသံလီၤသးဒၣ်လဲာ် အဝဲန့ၣ် မုၣ်ကီၤလံၢ်အတိၤ, အဝဲန့ၣ် ပဘၣ်ဒုးအီၤန့ၣ် တဲဒၣ် ပဒုးအီၤလၢမိၢ်ပှၢ်တသ့ဘၣ်, ပဒုးအီၤလၢစုကဝဲၤလၢပလိကျိချံပှၤသၣ်တသ့ဘၣ်, တဲဝဲ တၢ်တခါအံၤပဘၣ်ဒုးအီၤလၢမတၤတဂၤဆိကမိၣ်လဲၣ်, အယွၤဆိကမိၣ်, အဝဲအတၢ်မၤန့ၣ် အဝဲပူလီၤလီၤမနုၤလဲၣ် တၢ်ကူၣ်တၢ်ဖးတဖၣ်လဲၣ်, လၢ အဝဲကမၤဒ်သိးပကထီဒါမတၤတဂၤလဲၣ် ပကထီဒါယွၤ, ပသုတသ့ၣ်ညါတၢ်လီၤလၢနီၢ်သးတခီလီၤတဂ့ၤ, အဝဲမၢကဲကုၢ်ပတၢ်ဆိကမိၣ်, အမၢကဲကုၢ်ပတၢ်ဆိကမိၣ် လၢပသုတသ့ၣ်ညါကစၢ်ယ့ၣ်ၡူးခရံာ်တဂ့ၤ. ဘၣ်မနုၤဃိတၢ်သ့ၣ်ညါကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်ရ့ဒိၣ်, တနံၤညါအံၤန့ၣ် ပကမၤလိဘၣ်. တၢ်သ့ၣ်ညါကစၢ်ယ့ၣ်ၡူးခရံာ်တခါအံၤ မုၣ်ကီၤလံၢ်ဘၣ်မၤဝဲတုၤလၢပတသ့ၣ်ညါလီၤကစၢ်ယ့ၣ်ၡူးခရံာ်ဘၣ်. ပသုတသ့ၣ်ညါကစၢ်ခရံာ်တဂ့ၤ, ပသုတ ခီပညီတသးစၢၢ်ဆၢလၢကစၢ်ခရံာ်တဂ့ၤ, အဝဲန့ၣ် ကဲ မဟါကၢၤမၢသၢဘ့ၣ်န့ၣ် အကဲမနုၤသ့ၣ်တဖၣ်လဲၣ်, ပတဲသကိးမဟါကၢၤ တၢတဘ့ၣ်န့ၣ်ကဲမနုၤလဲၣ်, တၢတဘ့ၣ်န့ၣ် တဲဝဲဒၣ် 1 မိၤၡ့ ဆၢဒိၣ် 3, အဝဲန့ၣ် တဲဝဲဒၣ်ဖဲန့ၣ် ယၤ, မုၣ်ကီၤလံၢ်မၤဝဲ ယၤ, တၢ်လၢ trap, ဖဲမဟါကၢၤပတဲသကိးလံ, တၢ်လၢမုၣ်ကီၤလံၢ်အ trap, ပှၤဒိးအီယုၢ်, ပှၤဒိးအီဘၢ ဒ်သိးဒီးယုၢ်ပှၤတနီၤပှၤဒိးလၢအဝဲဒၣ်အိၣ်ဒီးပီၤတခါလၢ အဝဲကိးလဲၣ်, တကိးတဘၣ်လၢၤတၢ်ခါန့ၣ်, အဝဲယုၢ်မ့ၢ်လဲၤအီၣ်ဒၣ်လၢကိာ်ပူၤလီၤန့ၣ် ဘၣ်လဲၣ်, တၢ်န့ၣ်ပှၤမၤဝဲဒ်သိးဒီး trap လီၤမး, အဝဲပာ်လီၤအီၣ်တၢ်အီၣ်တခါ အဝဲလဲၤအီၣ်လီၤ ပဲတြီပ့းသးလီၤ အဝဲဟးထီၣ်တန့ၢ်လီၤ, အဝဲန့ၣ် ပှၤကိးဒၣ် trap, ဒ်န့ၣ်လီၤ, မုၣ်ကီၤလံၢ်မၤဝဲဒ်လဲၣ်, အဝဲမၤဝဲဒၣ် နီၢ်အုၣ်စီၤအၤဒၣ်အမဲာ်တၢ်ကွၢ်န့ၣ် အမဲာ်အတၢ်သးကွံ, ပှၤဖီသၣ်ဖျၢၣ်, ဖီသၣ်တမ့ၢ်မး သ့ၣ်သၣ်လၢကစၢ်ယွၤတအဲၣ်အီၣ်ဘၣ်န့ၣ်, မုၣ်ကီၤလံၢ်မၤဝဲအမဲာ်န့ၣ် အဝဲကွၢ်အံၤ သ့ၣ်သၣ်ဖျၢၣ်ဂ့ၤဧါ, ပှၤမ့ၢ်အီၣ်ဘၣ်ဒီးကဝံၤနၤ, အဝဲန့ၣ်မုၣ်ကီၤလံၢ်အမၤဝဲ နီၢ်အုၣ်စီၤအၤဒၣ်န့ၣ်လဲၣ်, လၢအမဲာ်အတၢ်သးကွံ အဃိန့ၣ် တၢ်လၢ trap မုၢ်မဆါတနံၤညါအံၤ ပှၤသးစၢ်အါမး ဘၣ်မနုၤဃိလၢ လီၤတဲာ်က့ၤလၢမုၣ်ကီၤလံၢ်အ trap ပူၤဒီး ဘၣ်အိၣ်တ့ၢ်လၢမုၣ်ကီၤလံၢ်အဘၢပူၤ ဘၣ်အိၣ်တ့ၢ်လၢမုၣ်ကီၤလံၢ်အထုပူၤ ဟးဂီၤက့ၤလဲၣ်. မုၣ်ကီၤလံၢ် ဆီတလဲက့ၤအမဲာ်တၢ်ထံၣ်တဘၣ်ဘၣ်. အမဲာ်န့ၣ် မုၣ်ကီၤလံၢ် အါ တၢ်တခါအံၤဂ့ၤမး ပှၤ ဂ့ၤဧါ, အဝဲန့ၣ် အါအါမး, ပတတဲဘၣ်နီၤ အိၣ်အါမး, အဝဲဒၣ်ပဝဲဒၣ် ပှၤသးစၢ်သ့ၣ်တဖၣ်န့ၣ် တၢ်ဂ့ၤလၢပမဲာ်သ့ၣ်တဖၣ်အိၣ်အါမး, မ့ၢ်ဧါ. ဒ်သိးမ့ၢ်နကွၢ်ဂ့ၤဘူဘၣ်ဘၣ်ပိာ်မုၣ်တဂၤလၢ အဒိၣ်တၢ်ဂ့ၤအဃိလီၤ နကွၢ်ဂ့ၤဘူဘၣ်အိၣ်ဂ့ၤ. အိၣ်ယၤလၢ ထံၣ်အကွၢ်ဂ့ၤဝဲဒၣ်. တၢ်တကျါန့ၣ် အဝဲပာ်ယဲၢ်ပလီၢ်သး, ဘၣ်ကဘျီဘျီ သုဘၣ်မၤလိလံ သုတနီၣ်သးလၢၤဘၣ်, ဘၣ်ကဘျီဘျီန့ၣ် အဝဲသုကဘၣ် လိာ်ခိၣ်လိာ်ကွဲဒီးသုတနီၣ်လၢၤဘၣ်နီၤ, ဘၣ်ဘျီသုဘၣ်အီၣ်မ့ၤဒၣ်လဲာ်သုတနီၣ်လၢၤ, ဘၣ်မနုၤဃိလဲၣ်, သုမဲာ်တၢ်ကွၢ်န့ၣ် အဝဲလီၤတဲာ်လၢဘၢပူၤလံမး, အဝဲန့ၣ် အဝဲ trap ပူၤလံမး, အဃိဒီး နကကဲထီၣ်ကဒါက့ၤ အဝဲ နမ့ၢ်ကွၢ်က့ၤ မတၤတဂၤ ပှၤအံၣ်စရ့လးဖိဝဲလဲၣ်, နအုၣ်ဒီးစီၤအၤဒၣ်န့ၣ် ကဲထီၣ်ကဒါက့ၤမုၣ်ကီၤလံၢ်မနုၤလဲၣ်, အကုၢ်လီၤ. တၢ်လၢ နမ့ၢ်လီၤတဲာ်လၢ မုၣ်ကီၤလံၢ်အဘၢပူၤန့ၣ် အတၢ်မၤန့ၣ်လၢ အဝဲကမၢကဲကုၢ်နၤလီၤ. အဝဲန့ၣ် မဲာ်တၢ်သးကွံလၢအတဘၣ်ဘၣ် အဝဲကမၤဝဲ. တၢ်သးကွံအတဘၣ်အီၤန့ၣ် ကဟဲစိာ်န့ၢ်မနုၤလဲၣ်, တၢ်ဆိၣ်အၢလီၤ. တၢ်ဆိၣ်အၢန့ၣ် စးထီၣ်သးလၢ နီၢ်အုစီၤအၤဒၣ်လံၤလံၤလံၤ. ကစၢ်ယွၤစးထီၣ်ဖဲန့ၣ် ကစၢ်ယွၤဆိၣ်အၢဝဲဒၣ်ပှၤပိာ်မုၣ်န့ၣ်ဒ်လဲၣ်. ပိာ်မုၣ်န့ၣ် အကဘၣ်အိၣ်ဖျဲၣ်ထီၣ်ကီကီခဲခဲ, ပိာ်ခွါန့ၣ် အကဘၣ်မၤတၢ်ကီကီခဲခဲ. တၢ်ဆိၣ်အၢဘၣ်ဝဲဒၣ်ပှၤဟီၣ်ခိၣ်ဖိတဘျီဃီလီၤ. အဝဲန့ၣ်ပှၤကိးဝဲဒၣ်လၢ ကဲ, ဖဲလၢ ယုၢ်တဒုအလဲၤအီၣ်ဝဲဒၣ် တၢ်အီၣ်တခါလၢပှၤပာ်လၢဘၢပူၤန့ၣ် အဝဲလဲၤအီၣ်ဝဲဘျီန့ၣ်, အဝဲအီၣ်ဝံၤဘျီန့ၣ် မနုၤလီၤ, မနုၤ, အဝဲဘၣ်အိၣ်တ့ၢ်ဖဲလဲၣ်. အိၣ်တ့ၢ်လၢဘၢပူၤမ့ၢ်ဧါ. ဘၢပူၤဘျီန့ၣ် တၢ်မနုၤကဘၣ်အီၤလဲၣ်. တၢ်ကမၤဒၢးအီၤမ့တမ့ၢ်ဘၣ်ဒီး တၢ်ကမၤသံအီၤလီၤ. အဝဲန့ၣ် တၢ်ဆိၣ်အၢ. ကဲ ခံမံၤတမံၤ မၢခံဘ့ၣ်တဘ့ၣ်န့ၣ် 1 မိၤၡ့ဆၢဒိၣ် 6 န့ၣ် တၢ်ပီးတၢ်လီဒိၣ်စိ, အဝဲန့ၣ် frame အတကွီၢ်, တၢ်လၢတၢ်ပီးတၢ်လီအတကွီၢ်အံၤန့ၣ် ဒိၣ်မး. အဝဲမ့ၢ် နမ့ၢ်လီၤတဲာ်လၢအတၢ်ပၢတၢ်ဆှၢပူၤန့ၣ် ပှၤ နကကဲထၢၣ်ကီးမး, အအိၣ်ဒီဒူၣ်လီၤ. တၢ်လၢ တၢ်ဖံးတၢ်ညၣ်အသးကွံတၢ်, ဖဲမုၢ်ကီၢ်ပမၤပဖးမုၢ်ကီၢ်လံတတီၤန့ၣ်, အဝဲတုၤမ့ၢ်လၢ ပနီၢ်သးအံၤန့ၣ် အဝဲဘျါလံဘျီန့ၣ် ပထံၣ်ထဲတၢ်လၢ နီၢ်ခိတခီလီၤ. ပသးကွံတၢ်လၢနီၢ်ခိတခီလီၤ. အတၢ်တခါအံၤန့ၣ် ပဘၣ်ပလီၢ်သး အကဲဝဲဒၣ်မတဂၤ မတဂၤ အဲၣ်ဒိးပၢပှၤလဲၣ်, မုၣ်ကီၤလံၢ်အဲၣ်ဒိးပၢပှၤလီၤ. ပျဲတၢ်ပီးတၢ်လီဒိၣ်စိလၢသုတၢ်အိၣ်မူပူၤတဂ့ၤ. အဝဲန့ၣ်သရၣ် ကဘၣ်ကကဲထီၣ်တၢ်ကီတၢ်ခဲလီၤ. ကကဲထီၣ်တၢ်ကီတၢ်ခဲလီၤ. ကဲထီၣ်တၢ်ကီတၢ်ခဲလီၤ. ဖဲလၢပှၤဟီၣ်ခိၣ်ဖိလဲၤက့ၤတၢ်လၢတၢ်ဖံးတၢ်ညၣ်အကတီၢ်န့ၣ် တၢ်ကီတၢ်ခဲဘၣ်မနုၤ အဝဲသ့ၣ်မနုၤလဲၣ်. မနုၤကီခဲဘၣ်ဝဲသ့ၣ်လဲၣ်. ဖဲစီၤ အဝဲ 1 မိၤၡ့ဆၢဒိၣ် 6 န့ၣ် မတဂၤ တၢ်ကီတၢ်ခဲမနုၤလဲၣ်. ထံလုာ်ဘၢတၢ်မ့ၢ်ဧါ. ကစၢ်ယွၤတဲ ယကမၤကဆှီက့ၤဟီၣ်ခိၣ်တဘ့ၣ်လၢ ယကမၤကဆှီက့ၤပှၤကညီ ခီပညီ ယကမၤဘၣ်က့ၤပှၤကညီလၢယတ့လီၤတဖၣ်အံၤ တမၤတၢ်ဘၣ်ယသးဘၣ်. အဃိဒီး တၢ်ကီတၢ်ခဲဘၣ်အီၤလီၤ. အဃိန့ၣ် နမ့ၢ်လီၤတဲာ်လၢမုၣ်ကီၤလံၢ်အတကွီၢ်ပူၤန့ၣ် တၢ်ကီတၢ်ခဲန့ၣ် အကဟဲလီၤ. အကမုာ်လီၤ မ့ၢ်လီၤ တကၠိၢ်ဖိလီၤ အကမုာ်လီၤ မ့ၢ် အဝဲကမၤတၢ်အတၢ်တိာ်န့ၣ်တၢ်န့ၣ်လီၤ. အဝဲကဟ့ၣ်နၤတၢ်မုာ် အဝဲကဟ့ၣ်နၤတၢ်သးခုတကၠိၢ်တလီၢ် နာ်မ့ၢ်က့န့ၣ် အဝဲကဟဲစိာ်န့ၢ်နၤတၢ်ကီတၢ်ခဲလီၤ. တၢ်ပီးတၢ်လီပှၤတနီၤနီၤလီၤကီတၢ်ပီးတၢ်လီရၢန့ၣ် အဝဲန့ၣ် လၢခံကတၢၢ်န့ၣ် အကဲထီၣ်သးဒ်န့ၣ်, တၢ်ပှၤလၢလီၤကီတၢ်ဖံးတၢ်ညၣ်ရၢန့ၣ် အလဲၤတၢ်လၢသးကွံလၢတၢ်ဖံးတၢ်ညၣ်ရၢန့ၣ်, မုၢ်မဆါတနံၤညါ တၢ်မူၤတၢ်ဘှီး တၢ်အဲၣ်မုၣ်ခွါလၢတမ့ၢ်တတီ အဝဲဒၣ် တၢ်တကျါတၢ်ဖံးတၢ်ညၣ်လဲၣ်, အမ့ၢ်နကသးခုတကၠိၢ်ဖိ နာ်မ့ၢ်က့န့ၣ် တၢ်ကီခဲကပိာ်ထွဲထီၣ်သးလီၤ. အဃိဒီးကစၢ်ခရံာ် ကစၢ်ယွၤတဲဝဲ သုမ့ၢ်အဲၣ်န့ၣ် အဲၣ်တဂၤဘၣ်လီၤ. သုမ့ၢ် ခီပညီန့ၣ် သးအိၣ်ဒၣ်န့ၣ် မ့မ့ၢ်တၢ်ဖံးတၢ်ညၣ်တပၤန့ၣ် တဂၤန့ၣ်ဘၣ်လီၤ. အဃိဒီး အဲၣ်ဒိးတဲဝဲန့ၣ် တုၤလၢမုၣ်ကီၤလံၢ်န့ၣ် အဝဲမၤသ့ကလုာ်ကလုာ်လီၤ. အဝဲမၤဝဲပှၤသးစၢ်သ့ၣ်တဖၣ်န့ၣ် ကဲ ခံမံၤ သၢမံၤတမံၤန့ၣ် ကဲမနုၤလဲၣ် တၢ်ဃုတၢ်လၢတၢ်ပှဲၤ, တၢ်ခါအံၤ snare, တၢ်လၢ snare န့ၣ် အကဲဝဲဒၣ်ထုတခါအံၤလီၤ. အကဲဝဲဒၣ် အဃိန့ၣ် တၢ်ခါအံၤန့ၣ် တၢ်လၢ colonize န့ၣ် အဝဲမၤကျဲၣ်ကျီနၤ, အဝဲမၤကျဲၣ်ကျီနၤ, အဝဲ တၢ်လၢ အမၤကျဲၣ်ကျီမနုၤလဲၣ် တၢ်ပာ်ထီၣ်ထီသး တၢ်သးကွံတၢ် အဃိန့ၣ် တၢ်လၢလံာ်စီဆှံအပူၤန့ၣ် တၢ်ပာ်ထီၣ်ထီသးန့ၣ် အကဲထီၣ်တၢ်ဟးဂီၤနီၢ်ကီၢ်လီၤ. ပှၤလၢပာ်ထီၣ်ထီသးတဂၤလၢ်လၢ်န့ၣ် တၢ်ဟးဂီၤဟဲတုၤအိၣ်လီၤ. တၢ်တခါအံၤ အဝဲန့ၣ်နီၢ်ကီၢ်လီၤ. ပှၤ ဖဲလၢတၢ်ဘၤဘ့လးန့ၣ် ပှၤဟီၣ်ခိၣ်ဖိပှၢ်ဘၣ်သးပာ်ထီၣ်ထီသးနီၤ, ကဲ ကစၢ်ယွၤတအိၣ်ဘၣ် ပအိၣ်သ့လီၤ. ပကတ့ထီၣ်ဝဲဒၣ်တၢ်အဖျၢၣ်, ပကလဲၤတုၤလၢမူခိၣ်ဒီး ပကမၤဒိၣ်ထီၣ်ပမံၤ, လၢခံလီၤန့ၣ် ကစၢ်ယွၤမၤဟးဂီၤက့ၤခဲလၢာ် တၢ်ဘၤဘ့လးကဲထီၣ်တသ့လၢၤ. ကစၢ်ယွၤမၤလီၤပှီၢ်က့ၤ အဝဲန့ၣ် တၢ်ကစီၣ်တနံၤညါန့ၣ် တၢ်ကစီၣ်မ့ၢ်ဘၣ်မး ပ forum တနံၤညါန့ၣ် ဒုးကွဲန့ၢ်နသးတဂ့ၤ, ဒုးကွဲန့ၢ်နသးတဂ့ၤ, ဒုးကွဲန့ၢ်သုသးတဂ့ၤ. ဒ်လဲၣ်န့ၣ် ထံၣ်တၢ်လၢနီၢ်သးစ့ၢ်ကီး အိၣ်မူထဲလၢနီၢ်ခိတခီတဂ့ၤ. ထံၣ်တၢ်လၢနီၢ်သး, ထံၣ်သုနီၢ်သးတၢ်ဒုး, တၢ်ဝဲန့ၣ်မ့ၢ်ပတၢ်ဒုးလီၤ. ကိးမုၢ်နံၤန့ၣ်လီၤ. မုၣ်ကီၤလံၢ်န့ၣ် အဝဲဒိးဃာ်ဝဲဒၣ်ထုတဖၣ်န့ၣ်, ဘၢတဖၣ်န့ၣ် လၢပမ့ၢ်တလီၤတဲာ်တခါခါဘၣ် ပကလီၤတဲာ်တခါခါ. အကတၢၢ်န့ၣ် ကဟဲစိာ်န့ၢ်ပှၤမနုၤလဲၣ်. အဝဲကဆီတလဲပမဲာ်သးကွံတၢ်လၢတဘၣ်ဘၣ်, အဝဲကဆီတလဲပသးကွံတၢ်လၢတၢ်ဖံးတၢ်ညၣ်, အဝဲကဆီတလဲပှၤဒ်သိးပကပာ်ထီၣ်ထီပသး, လၢမဟါကပမၤလိတၢ်န့ၣ် မ့ၢ်သုနီၣ်ဘၣ်ဒီး, ပှၤမဟါကဖဲမုၢ်ခံနံၤန့ၣ်, အဝဲ စီၤပီလူးန့ၣ် အပူၤကွံာ်န့ၣ် အဝဲပာ်ထီၣ်ထီဘၣ်အသးလၢ အတၢ်ဘူၣ်တၢ်ဘါဂ့ၤ, အဝဲပာ်ထီၣ်ထီဘၣ်အသးလၢ အမိၢ်ပၢ်ဂ့ၤ, အဝဲပာ်ထီၣ်ထီဘၣ်အသးလၢ မနုၤလဲၣ်, အဝဲသ့ၣ်ညါတၢ်သိၣ်တၢ်သီ, အတၢ်မၤန့ၣ်မၤအၢဘၣ်ပှၤခရံာ်ဖိ, အဝဲပာ်ထီၣ်ထီဘၣ်အသးလၢအတၢ်ကူၣ်သ့ပတီၢ်န့ၣ်ထီ, အဝဲပာ်ထီၣ်ထီဘၣ်အသးလၢခဲလၢာ်, ဘၣ်ဆၣ်လၢခံလီၤ အဝဲဒိးန့ၢ်က့ၤကစၢ်ခရံာ်လီၤန့ၣ် ဆီတလဲခဲလၢာ်. အဃိန့ၣ် တဒၣ် ဒုးကွဲန့ၢ်ပသးတဂ့ၤ. တဲလီၤသုကစၢ်သးခဲအံၤ, ဒုးကွဲန့ၢ်ယသးတဂ့ၤ. ဒုးကွဲန့ၢ်ယသးတဂ့ၤ. သုကထံၣ်ဝဲဒၣ်တၢ်တနီၤနီၤန့ၣ် အဂ့ၤလၢမဲာ်ချံအဂီၢ်လီၤ. ဒုးကွဲန့ၢ်သးတဂ့ၤ. တနီၤနီၤန့ၣ် အမုာ်ဖံးမုာ်ညၣ်လီၤ. ဒုးကွဲန့ၢ်သုသးတဂ့ၤ. တနီၤနီၤန့ၣ် အကမၤသုဒ်သိးဒီးသုကပာ်ထီၣ်ထီသုသးလီၤ. ဒုးကွဲန့ၢ်သုသးတဂ့ၤ. တၢ်အိၣ်တဖၣ်အံၤ မုၣ်ကီၤလံၢ်အဘၢတဖၣ်အံၤ မုၣ်ကီၤလံၢ်အထုတဖၣ်အံၤ လီၤကီတဂ့ၤ. လီၤကီတဂ့ၤ. ကဒီး တၢ်လၢမုၣ်ကီၤလံၢ်န့ၣ် တဒၣ် အဝဲမၤတၢ်ဖဲပသးဂံၢ်စၢ်လီၤ လၢယွၤအပူၤကတီၢ်န့ၣ်လီၤ. တၢ်ထံၣ်ပလီၢ်သး ဖဲလၢပသးဂံၢ်ဘါမ့ၢ်တအိၣ်လၢၤဘၣ်, ဖဲလၢပယံၤဒီးယွၤမ့ၢ်အါထီၣ်, ဖဲလၢယွၤကလုၢ်ကထါမ့ၢ်တမူလၢပပူၤ, ဖဲလၢတၢ်ထုကဖၣ်မ့ၢ်တမူလၢပပူၤန့ၣ်, အဝဲန့ၣ် အဝဲညီညီလီၤ. အဝဲမၤတၢ်လီၤ. ကဲ, နၢ်ပၢၢ်လံနီၤ, လဲၤလၢသီတခါန့ၣ်လံဧါ. သံကွၢ်န့ၣ်နီၤ, ဘၣ်သးသံကွၢ်, အဝဲဒၣ်မ့ၢ်တနၢ်ပၢၢ်ဘၣ်. အဃိန့ၣ် အဝဲန့ၣ် ဒုးကွဲန့ၢ်ပသးတဂ့ၤ. ပှၤလၢကုပူၤ, လၢမၢပူၤန့ၣ် ပှၤအအိၣ်ဒီးတၢ်အီၣ်တလိၣ်ဝံၣ်မးနီၤ, အလီၤဘဲဒီးဘၣ်သးအီၣ်နၤ, အမၤသးသ့မးနီၤ. အီၣ်တၢ်တဂၤအံၤ ဒိၣ်တၢ်ဂ့ၤညါ, ယတသ့ၣ်ညါအ background ယဘၣ်, ယတသ့ၣ်ညါအမၤမနုၤလဲၣ်, ယတသ့ၣ်ညါ လဲၤအဲၣ်ဘၣ်လီၤလၢခံလီၤပီၢ်ယၢ်လီၤက့ၤ, အဒိကဲန့ၣ်မး ပာ်သးစၢ် ပှၤ အတဲလိာ်ကွဲလိာ်သး, နအီၣ်တၢ်တခါအံၤ, အဝဲတၢ်သ့ၣ်တခိၣ်အံၤ နအီၣ်ပှၤ နကထံၣ်မှံတၢ်မနုၤလဲၣ်, အီၣ်ဘျီလၢခံလီၤန့ၣ် အကဲ trap လၢမး, အဃိသတးပလီၢ်သး ဒုးကွဲန့ၢ်ပသးတဂ့ၤ, တထံၣ်န့ၣ် ဒုးကွဲန့ၢ်ပသးတဂ့ၤ. ကဲ, ပကဘၣ်ထူၣ်ဖျဲးဒ်လဲၣ်, ဒ်သိးပကဘၣ်ထူၣ်ဖျဲးဒ်လဲၣ်, ပမ့ၢ်လီၤတဲာ်လၢ အမ့ၢ်က့ ပမ့ၢ်လီၤတဲာ်လၢ အမၢပူၤလံန့ၣ် ပကဘၣ်ထူၣ်ဖျဲးထီၣ်က့ၤ, ပကဘၣ်မၤဒ်လဲၣ်, ဘၣ်ဃ့ပျၢ်တၢ်ကမၣ်လၢ ပတၢ်သးကမၣ်လၢကစၢ်ယွၤအိၣ်ဒၣ် အမုၣ်ဖီနဲမး နကဘၣ်ထူၣ်ဖျဲးလီၤဒ်လဲၣ်, လၢမုၣ်ကီၤလံၢ်အမၢပူၤန့ၣ်, ဆိကမိၣ်ဒုးဘၣ်က့ၤသူၣ်ပူၤက့ၤသးဒီးယွၤ, ဂုာ်ကျဲးစၢးသူၣ်ပူၤက့ၤသးဒီးယွၤ, ပကဘၣ်လူၤပိာ်မၤထွဲက့ၤကစၢ်ယွၤတၢ်သိၣ်တၢ်သီသ့ၣ်တဖၣ်န့ၣ်, ဖိနု မၤဒ်လဲၣ်. ဃ့ဘါထုကဖၣ်ဒီး လဲၤလၢကစၢ်ယွၤတၢ်ဘၣ်သးလီၤက့ၤန့ၣ် တမ့ၢ်နီၢ်ကစၢ်တၢ်ဘၣ်သးဘၣ်, အဝဲ လဲၤလၢတၢ်ဘၣ်သး မ့ၢ်မ့ၢ် ယကတဲသုနီၤ သးပ့ၤနီၣ်တဂ့ၤနီၤ, တထံၣ်န့ၣ် ဒုးကွဲန့ၢ်နသးတဂ့ၤ, တၢ်ဂ့ၤကအိၣ်အါမး, တၢ်အါမးလီၤ, ဒုးကွဲန့ၢ်သုသးနီတမံၤတဂ့ၤ, ဒ်သိးသုတလီၤတဲာ်လၢကုၢ်လီၢ်တဂ့ၤ, တၢ်ဖီၣ်ဃာ်သုတဂ့ၤ, သုတကျဲၣ်ကျီတဂ့ၤ, အခဲအံၤန့ၣ် သုမ့မ့ၢ်ပိာ်မုၣ်ဒီး မ့ၢ်ပိာ်မုၣ်တဲာ်နီၣ်, သုမ့မ့ၢ်ပိာ်ခွါဒီး မ့ၢ်ပိာ်ခွါဆံးဆံး, မ့ၢ်ပိာ်ခွါလၢ ခီပညီန့ၣ် အိၣ်ဒီးအလုၢ်အပှ့ၤ, ပာ်လုၢ်ပာ်ပှ့ၤလီၤသုတၢ်အိၣ်မူ, ဒုးကွဲန့ၢ်သုသးနီတဂၤတဂ့ၤ. တၢ်အိၣ်အါမးကဂ့ၤလၢပမဲာ်ချံအဂီၢ်, တၢ်အိၣ်အါမးကဂ့ၤလၢကမုာ်ဖံးမုာ်ညၣ်အဂီၢ်, တၢ်အိၣ်အါမး အကမၤဒ်သိးဒီးကပာ်ထီၣ်ထီပှၤ, ဒ်လဲၣ်ဂ့ၤဒီး လၢအကျါန့ၣ် ပသ့ၣ်ညါအိၣ်ဒီးတၢ်ဆိၣ်အၢစ့ၢ်ကီး, အိၣ်ဒီးတၢ်ကီတၢ်ခဲကပိာ်ထွဲထီၣ်သးနၢ်ပၢၢ်စ့ၢ်ကီး, ဒီးတၢ်ဟးဂူာ်ဟးဂီၤကဘၣ်သုလီၤ. အဝဲန့ၣ် နၢ်ပၢၢ် ဒုးကွဲန့ၢ်သးတခံ, ပကကျဲလၢပကထူၣ်ဖျဲးလီၤ. အဟံးန့ၢ်တၢ်ကတိၤတဖျၢၣ်ဘၣ်လီၤ မုၢ်ကီၢ်ဖျၢၣ်န့ၣ် တၢ်န့ၣ် ဒုးကွဲန့ၢ်သုသးတဂ့ၤ, သုတလီၤတဲာ်လၢမုၢ်ကီၢ်လံၢ်အဘၢပူၤဂ့ၤ, ခံန့ၣ်တဒၣ်, ဒီးကျဲလၢနကထူၣ်ဖျဲးလီၤ. ဖဲန့ၣ်ယကတဲတၢ်ဟဲတကဲးဖိ ကျဲလၢပကထူၣ်ဖျဲးလီၤ. ကဲ ပှၤဟီၣ်ခိၣ်ဖိမၤဝဲဒ်လဲၣ်, ဒ်သိးအကထူၣ်ဖျဲးလီၤန့ၣ် အမၤဝဲဒ်လဲၣ်. ကဲ ပှၤကညီ, အဝဲအံၤသုထံၣ်မ့ၢ်ဧါ, တၢ်တခါအံၤမ့ၢ်သုထံၣ်ဧါ, ထံၣ်နီၤ, screen တဘ့ၣ်အံၤ, အဝဲန့ၣ် အဝဲဒၣ်ကစၢ်ယွၤမ့ၢ် ကစၢ်ကျီ, အဝဲပှၤကညီစ့ၢ်ကီးဒီး တၢ်တခါအံၤဒီး အကဲဝဲဒၣ် ယဘၣ်သ့ၣ်ယသိၣ်လိသုတဘျီတခါ, အဝဲ အ့းဖ့းစူး ဆၢဒိၣ် အ့းဖ့းစူး ဆၢဒိၣ် 2 န့ၣ် ပမ့ၢ်ဖးဖဲန့ၣ် ပကထံၣ်ခဲလၢာ်လီၤ. ပမ့ၢ်တၢ်မနုၤလဲၣ်. တချုးလၢပသ့ၣ်ညါကစၢ်ယ့ၣ်ၡူးခရံာ်ဝံၤဘၣ်, ဒီးပတချုးလၢပဒိးန့ၢ်ကစၢ်ယ့ၣ်ၡူးခရံာ်ဝံၤ ပမ့ၢ်တၢ်မနုၤလဲၣ်. အဝဲဒၣ် ဖဲမုၢ်ကီၢ်န့ၣ် အမုၢ်ဖီဖးဝံၤလံမ့ၢ်ဧါ, ခဲယကမၢဝဲဒၣ်တံၤသးဖးဒ့, တံၤသးဖးဒ့ ခဲလၢာ်န့ၣ် မ့ၢ်ဒၣ် အ့းဖ့းစူး ဆၢဒိၣ် 2 ဆၢဖိ 1 တုၤလၢ 9, ဒီးပှၤလၢအသံတ့ၢ်လၢတၢ်သရူးတၢ်ကမၣ်ဒီး တၢ်ဒဲးဒူၣ်တၢ်ဒဲးဘးအပူၤသူဝဲသ့ၣ်အံၤ, ယွၤမၤမူထီၣ်က့ၤလံသုလံ. တၢ်န့ၣ်တဖၣ်အပူၤ သုလဲၤတ့ၢ်ဒ်ပှၤအံၤတဃၣ်ဖိအသိး, ဒ်တၢ်ဖးဖီစိကမီၤအခိၣ်, သးလၢအမၤတၢ်ခဲကနံၣ်အံၤ, လၢပှၤတစူၢ်ဘၣ်တၢ်အပူၤအသိးန့ၣ်လီၤ. လၢ တဲဝဲဒၣ် တဘျီခါန့ၣ် ပသံလၢမနုၤလဲၣ်, မနုၤသရူးကမၣ်လဲၣ်, တၢ်သရူးကမၣ်ဒီး တၢ်ဒဲးဘး. ဘၣ်ဆၣ်သနာ်က့ဒီး ယွၤမၤမူထီၣ်က့ၤပှၤလၢမနုၤလဲၣ်, မၤမူထီၣ်က့ၤပှၤလံ. နလီၤတဲာ်လၢမုၣ်ကီၤလံၢ်အဘၢပူၤ, လီၤတဲာ်လၢမုၣ်ကီၤလံၢ်အထုပူၤ, ပသံလၢတၢ်သရူးကမၣ်တၢ်ဒဲးဘးပူၤ မတၤတဂၤမၤမူထီၣ်က့ၤပှၤသ့လဲၣ်. ယွၤမၤမူထီၣ်က့ၤပှၤ. ပှၤလၢအလီၤတဲာ်လၢမုၣ်ကီၤလံၢ်အဘၢပူၤန့ၣ် အလဲၤတၢ်လၢလဲၣ်, လဲၤတ့ၢ်တၢ်လၢ ပလဲၤတ့ၢ်တၢ်လၢမနုၤလဲၣ်, ပှၤအံၤတဃၣ်ဖိ. ပှၤအံၤတဃၣ်ဖိန့ၣ်ကဲမနုၤလဲၣ်, ပှၤတစူၢ်တနာ်. ကဲ တၢ်ဖးဖီအစိကမီၤအခိၣ်န့ၣ် အဝဲမၤတၢ်ခဲကနံၣ်အံၤလၢ ပှၤတစူၢ်နာ်တၢ်အပူၤလီၤ. တၢ်လၢမုၣ်ကီၤလံၢ်န့ၣ် အဝဲမၤတၢ်လၢ မတၤတဂၤလၢအပူၤလဲၣ်, ပှၤလၢအမ့ၢ်တစူၢ်နာ် ကစၢ်ခရံာ်ပှၤတဂၤလၢအပူၤန့ၣ် အဝဲမၤဝဲလီၤ. အဃိဒီး နီၢ်အံၤအုစီၤအဒါန့ၣ် လီၤတဲာ်က့ၤလၢတၢ်ဝဲလီၤ. ကဲ ဖးစဲးဒ်ဝံသးစူၤ လၢအဝဲသ့ၣ်အကျါ လၢထံးလၢမကိး ပဝဲဒၣ်အံၤ, ပဝဲဒၣ်ခဲလၢာ်အံၤ, ပအိၣ်ပဆိးလၢပဖံးပညၣ်အသးကွံတၢ်အပူၤ, ဒီးပမၤတၢ်ဖဲဒၣ်ပဖံးပညၣ်အသး, ဒီးဒ်ပသးကူၣ်တၢ်ဖးတၢ်အသိး, ဒီးပအိၣ်ဖျဲၣ်လၢပှၤဂ့ၤဘၣ်တၢ်သးဒိၣ်ထီၣ် ဒ်ပှၤဂၤအသိးန့ၣ်လီၤ. ပတဲဝဲန့ၣ် အတဲဝဲဒၣ် ပအိၣ်ဖျဲၣ်ဒ်သိးပှၤလၢအကြၢးဒီးမနုၤလဲၣ်, တၢ်သးဒိၣ်ထီၣ်လီၤ. ခီပညီကြၢးဒီးယွၤန့ၣ်, ယွၤသးဒိၣ်ထီၣ်ပှၤလီၤ. ဘၣ်မနုၤအဃိလဲၣ်တဲဒၣ်, ပှၤတစူၢ်တနာ်တၢ်န့ၣ် အမုၣ်ကီၤလံၢ်မၤဝဲဒ်လဲၣ်, အတဲဝဲဒ်လဲၣ်, ပအိၣ်ပဆိးလၢမတၤတဂၤအသးကွံတၢ်လဲၣ်, တၢ်သးကွံတၢ်အပူၤ, ပအိၣ်လၢတၢ်ဖံးတၢ်ညၣ်အပူၤ, ပအိၣ်စ့ၢ်ကီးလၢမနုၤလဲၣ်, အပကြၢးဒီးမနုၤလဲၣ်, ပကြၢးဒီးဖဲမုၢ်ကီၢ် ပမၤလိဖဲမုၢ်ကီၢ်တဖၣ်န့ၣ်, ပမ့ၢ်အိၣ်လၢတၢ်ဖံးတၢ်ညၣ်အပူၤ, တၢ်သးကွံလၢတဘၣ်အပူၤ, ပမ့ၢ်အိၣ်လၢ မဲာ်ချံတၢ်ထံၣ်လၢတဘၣ်အပူၤန့ၣ်, ပကြၢးဒီးမနုၤလဲၣ်, တၢ်သးဒိၣ်ထီၣ်, ယွၤတၢ်သးဒိၣ်ထီၣ်. ဘၣ်ဆၣ်ဒီးဖးစဲးကဒံ တဲဒၣ်, မ့မ့ၢ် မ့မ့ၢ်ယွၤလၢသူၣ်ကညီၤတၢ်ဒိၣ်သးကညီၤတၢ်အါန့ၣ်, မ့ၢ်အဲၣ်ပှၤကွံပှၤအါအါကလဲာ်အဃိဒီး, ပှၤလၢအသံလၢတၢ်ကမၣ်အပူၤပဝဲဒၣ်အံၤ, မၤမူထီၣ်က့ၤဃုာ်ပှၤဒီးခရံာ်လီၤ. ကွၢ်ဖဲန့ၣ် အဝဲတဲဝဲဒၣ်လၢ အဝဲမၤမူက့ၤပှၤခီဖျိမနုၤတဂၤလဲၣ်. ယွၤန့ၣ်သးကညီၤဒံးပှၤဒံး, အဝဲမၤမူက့ၤပှၤခီဖျိလၢမနုၤလဲၣ်. ကစၢ်ခရံာ်. ကဲ သုတုၤလၢ သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်, ဒီးမၤဂဲၤဆၢထၢၣ်ဃုာ်ပှၤ, ဒီးဒုးဆ့ၣ်နီၤဃုာ်ပှၤ လၢမူခိၣ်အလီၢ်တဖၣ်အပူၤ, လၢယ့ၣ်ၡူးခရံာ်အပူၤ, ဒ်သိးအကဒုး, မ့ၢ်ဒၣ်, အတဲဝဲဒၣ်, အဝဲအုၣ်က့ၤခီၣ်က့ၤပှၤခီဖျိလၢမနုၤလဲၣ်, ခီဖျိလၢအတၢ်ဘျုးတၢ်ဖှိၣ်လီၤ. ဒီးအဝဲမၤဂဲၤဆၢထၢၣ်ဃုာ်ဒီးပှၤဃုာ်ဒီးခရံာ်, အဝဲလၢပကမူလၢကစၢ်ယ့ၣ်ၡူးခရံာ်အပူၤ, လၢမူခိၣ်န့ၣ်, တၢ်တခါအံၤ အတၢ်သးအိၣ်ပှၤထဲန့ၣ်ညါ, အဝဲ ခီဖျိလၢကစၢ်ခရံာ်န့ၣ်, နီၢ်ကီၢ်န့ၣ် ပကြၢးသံလၢတၢ်ဒဲးဘး, ပကြၢးသံလၢတၢ်သရူးကမၣ်, နမ့ၢ်ကခဲအံၤန့ၣ် ပဒိးန့ၢ်က့ၤမူခိၣ်, ပဘၣ်ထွဲဒီးမူခိၣ်, ကဲ, အဝဲဒ်သိးလီၤဖးဒ့, ဒ်သိး, ဒ်သိးအကဒုးနဲၣ်အဘျုးထူးဒိအဖိတီၤအါ, လၢခဲကိာ်အစိၤဃၣ်တဖၣ်, လၢအမၤဂ့ၤပှၤလၢယ့ၣ်ၡူးခရံာ်အပူၤအဃိလီၤ. အၤမ့ၣ်. အခဲအံၤန့ၣ် တဒၣ် သုဒိးန့ၢ်တၢ်အုၣ်က့ၤခီၣ်က့ၤတဂၤလၢ်လၢ်န့ၣ်, လၢသုကကဲထီၣ်တၢ်, လၢသုကကဲထီၣ်မနုၤလဲၣ်, သုကကဲထီၣ်တၢ်အုၣ်သးလၢတၢ်ဘျုးဖှိၣ်ဝဲအဂီၢ်လီၤ. ကဲဖးစဲးက့ၤဒံး, ဖးစဲးက့ၤလံ အဂ့ၢ်ဒ်အံၤ, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ် လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤန့ၣ်လီၤ. ကဲ, တၢ်လၢတၢ်အုၣ်က့ၤခီၣ်က့ၤန့ၣ် အကဲလၢပမၤတၢ်ဂ့ၤအဃိဧါ, အမ့ၢ်ဧါ, အမ့ၢ်ဧါ, ပမၤပသ့ပဘၣ်ပဂ့ၤအဃိဧါ ပန့ၢ်တၢ်အုၣ်က့ၤခီၣ်က့ၤ, မ့ၢ် ဘၣ်, လၢမနုၤအဃိလဲၣ်, လၢကစၢ်ယွၤဘျုးဖှိၣ်အဃိ, တၢ်ဘျုး, ဒီးလၢမနုၤအဃိလဲၣ်, တၢ်နာ်, လၢတၢ်နာ်, တၢ်နာ်မတၤတဂၤ လၢပတၢ်နာ်လၢ, တၢ်နာ်မတၤတဂၤလီၤ, တၢ်နာ်ကစၢ်ယ့ၣ်ၡူးခရံာ်, တၢ်နာ်ကစၢ်ယ့ၣ်ၡူးခရံာ်တဒၣ်, တမ့ၢ်ဘၣ်လၢမတၤတဂၤအဃိလဲၣ်, လၢပဃိဘၣ်, သုဃိဒၣ်သုဝဲဘၣ်, မ့ၢ်မတၤတဂၤတၢ်ဟ့ၣ်လဲၣ်, ယွၤတၢ်ဟ့ၣ်, အဃိန့ၣ် တၢ်လၢတၢ်အုၣ်က့ၤခီၣ်က့ၤန့ၣ် တမ့ၢ်သုဂုာ်ကျဲးစၢးတၢ်ဂ့ၤ, သုမၤဂ့ၤ, သုဒိၣ်တၢ်ဂ့ၤ, သုသ့, သုဖျဲး, အတမ့ၢ်ဘၣ်. မ့ၢ်မတၤတဂၤအဃိလဲၣ်, မ့ၢ်ယွၤအဘျုးအဖှိၣ်လီၤ. မ့ၢ်ယွၤအဘျုးအဖှိၣ်ခီဖျိလၢပနာ်မတၤတဂၤလဲၣ်, ကစၢ်ယ့ၣ်ၡူးခရံာ်လီၤ. ဒီးတမ့ၢ်လၢပဃိဘၣ်, မ့ၢ်ယွၤတၢ်ဟ့ၣ်လီၤ. ယွၤတၢ်ဟ့ၣ်န့ၣ်မ့ၢ်မတၤတဂၤ ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် တဲဝဲဒ်လဲၣ်, အဂ့ၢ်ဒ်အံၤ, အဂ့ၢ်ဒ်အံၤ, ယွၤပှၤဟီၣ်ခိၣ်ဖိ တုၤဟ့ၣ်လီၤကွံာ်ဖိခွါအိၣ်တဂၤဃီ, ဒ်သိးသုတဟးဂီၤတဂ့ၤဒီး, ယွၤပှၤဟီၣ်ခိၣ်ဖိ တုၤဟ့ၣ်လီၤကွံာ်ဖိခွါအိၣ်တဂၤဃီ, ဒီးကဲပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. အၤမ့ၣ်. လံာ်စီဆှံ, ထဲလံာ်စီဆှံတတီၤအံၤန့ၣ် မ့ၢ်မူလၢနပူၤန့ၣ်, နကမူလီၤ. အဝဲန့ၣ်ယွၤတၢ်ဟ့ၣ်လီၤ. ကဲဒ်လဲၣ်သရၣ်, ပှၤသုတပာ်သးကဖၢလၢနီတဂၤတဂ့ၤ, တမ့ၢ်ဘၣ်လၢပဃိဘၣ်. ကဲ, ဟံးမံၤတမံၤန့ၣ်, သ့ၣ်ညါယွၤ, သုကဘၣ်ထူၣ်ဖျဲးထီၣ်က့ၤလၢ မုၣ်ကီၤလံၢ်အဘၢပူၤဒ်လဲၣ်, မုၣ်ကီၤလံၢ်အ trap ဒ်လဲၣ်, မုၣ်ကီၤလံၢ်အမၢဒ်လဲၣ်န့ၣ်, ခီဖျိယွၤအဘျုးလီၤ. သုဂဲၤထူၣ်ဖျဲးအီၤလၢ ယၤန့ၣ် တၢ်ဒဲးဘးအိၣ်, ယမၤတၢ်ဒဲးဘးလံ, ယကလဲၤမၤဂ့ၤတၢ်, ယကဟးမၤမနုၤမၤန့ၣ်, နမၤဒ်န့ၣ်တန့ၢ်ဘၣ်. ဘၣ်မနုၤအဃိလဲၣ်, ဖဲအံၤပကကွၢ်ဝဲဒၣ် ပှၤဟီၣ်ခိၣ်ဖိမၤဝဲ, ကဲပှၤကညီ, ပှၤကညီလၢတသ့ၣ်ညါယွၤ, အဝဲဒ်သိး အဝဲ ခီပညီန့ၣ် ဖဲမုၢ်ကီၢ်အိၣ်လၢတၢ်သရူးကမၣ် အိၣ်လၢတၢ်ဒဲးဘး အဝဲမၤဝဲဒ်လဲၣ်, ဒ်သိးဒီးအတၢ်သရူးကမၣ်အတၢ်ဒဲးဘးန့ၣ် အဝဲကမၤန့ၢ်တၢ်အုၣ်က့ၤခီၣ်က့ၤဝဲမၤဒ်လဲၣ်, ဘၣ်မၤတၢ်နၤ, ပှၤတဲဝဲလၢ နဘၣ်မၤတၢ်တခါအံၤ, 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 အဝဲန့ၣ် ဝဲဒၣ်နကမၤန့ၢ်တၢ်အုၣ်က့ၤခီၣ်က့ၤ, အမ့ၢ်ဧါ, တမ့ၢ်ဘၣ်. အဃိန့ၣ် religious နီၤ, ခဲအံၤန့ၣ် ယကတဲပၠးသုတၢ်လီၤဆီဒီး religious ဒီး gospel, တၢ်ဘူၣ်တၢ်ဘါဒီးတၢ်သးခုကစီၣ်အတၢ်လီၤဆီ. ကဲ, တၢ်ဘူၣ်တၢ်ဘါ, တၢ်လၢပှၤကညီန့ၣ် အဒုးအိၣ်ထီၣ်တၢ်ဘူၣ်တၢ်ဘါ, အဝဲဟးဃုမတၤတဂၤလဲၣ်. ပှၤကညီန့ၣ် တၢ်လၢတၢ်ဘူၣ်တၢ်ဘါန့ၣ် အဟးဃုမတၤတဂၤလဲၣ်. ပှၤကညီဟးဃုမတၤတဂၤလဲၣ်. ဃုယွၤ, ဟးဃုယွၤ, ပှၤကညီဟးဃုယွၤ, ဟးဃုယွၤဒ်လဲၣ် တဲဝဲဒၣ်, နဘၣ်မၤတၢ်, နဘၣ်ဟ့ၣ်စ့တကကွဲၢ်, တၢ်ဒဲးဘးကပျၢ်, အဝဲန့ၣ်တၢ်ဘူၣ်တၢ်ဘါဒ်န့ၣ်အိၣ်, နဘၣ်တီၢ်ထီၣ်တၢ်တခါအံၤခါအံၤ, အဝဲနဘၣ်တီၢ်ထီၣ်တကွံသၣ်ပှဲၤသံၣ်, ကိးသၣ်ပှဲၤဖျၢၣ်, န နတၢ်ကီတၢ်ခဲတခါအံၤကလီၤမၢ်. သုပလၢၢ်ဘၣ်ယၤ သုထံၣ်ယၤ, ယအဲၣ်လီၤသုကထံၣ်သကိးမးနီၤ. အဝဲန့ၣ်တၢ်ဘူၣ်တၢ်ဘါဟးဃုယွၤ, အဂၤတမံၤန့ၣ်သရၣ်, အမၤဝဲဒ်လဲၣ်, အဝဲန့ၣ် လဲၤလၢတၢ်ဘူၣ်တၢ်ဘါအိၣ်, ပှၤလၢတထံၣ်တၢ်လၢနီၢ်သးတဖၣ်န့ၣ် တၢ်ကီတၢ်ခဲဘၣ်ဝဲသ့ၣ်န့ၣ် အဝဲသ့ၣ်လဲၤလၢမတၤတဂၤအိၣ်န့ၣ်, တၢ်ဘူၣ်တၢ်ဘါအိၣ်လီၤ. လဲၤလၢတၢ်ဘူၣ်တၢ်ဘါအိၣ် အဝဲ Korea န့ၣ် အအိၣ်အါမး, အဝဲဒၣ် အလဲၤလၢသီခါအိၣ်မးနီၤ, ပှၤ Korea သီခါက့အါမး, ယလဲၤကွၢ်ဘၣ်တဘျီပှၤ, နမ့ၢ်အဲၣ်ဒိး, အခီပညီန့ၣ် နမ့ၢ်အဲၣ်ဒိးဘူးဒီးသီခါန့ၣ် နမံၤနအဲၣ်ဒိးဘူးဒီးသီခါန့ၣ်, အဝဲဒၣ် အဝဲမၤဝဲအစ့ပှ့ၤဒိၣ်မး, အဃိဒီး ဘၣ်တၢ်တခါန့ၣ် စ့ဒိၣ်ဝဲယၤ, အဝဲန့ၣ်တၢ်ဘူၣ်တၢ်ဘါ, ပှၤတနီၤနီၤန့ၣ် ပှၤ အဝဲကမၤနၤတၢ်တမံၤတမံၤန့ၣ် နဘၣ်ဟ့ၣ်အီၤစ့ဒီဒူၣ်, စ့ဒိၣ်ဝဲဒၣ်ကျါန့ၣ်, ကဲ, နီၢ်ကီၢ်န့ၣ်, ကဲအဂၤတမံၤ အဝဲသ့ၣ်ဒုးအိၣ်ထီၣ်တၢ်သိၣ်တၢ်သီ, ကဲ နမ့ၢ်မၤတၢ်တခါအံၤ နမ့ၢ်ပိာ်ထွဲန့ၢ် ကဲနကတုၤလၢတၢ်အုၣ်က့ၤခီၣ်က့ၤ, နပိာ်ထွဲမ့ၢ်တန့ၢ်ဘၣ် ပှၤကကွံာ်နၤလၢလၢ်, နမၤန့ၢ်ဧါ. အဝဲန့ၣ်ပှၤကညီဟးဃုယွၤ, ကဲမ့မ့ၢ်လၢတၢ်သးခုကစီၣ်တန့ၣ် ပဖးလံာ်စီဆှံမုၢ်ကီးတတီၤန့ၣ် ယွၤဟဲဃုက့ၤမတၤတဂၤလဲၣ်. တၢ်သးခုကစီၣ်န့ၣ် ယွၤဟဲဃုက့ၤမတၤတဂၤလဲၣ်. ဟဲဃုက့ၤပှၤလၢ ဟဲဃုက့ၤပှၤလီၤ. အတဲဒၣ်တၢ်အုၣ်က့ၤခီၣ်က့ၤန့ၣ် အတမ့ၢ်လၢပတၢ်မၤဂ့ၤအဃိဘၣ်, ဖဲမုၢ်ကီးပဖးန့ၣ် တမ့ၢ်လၢမတၤတဂၤအဃိဘၣ်လဲၣ်, ပမၤဂ့ၤတၢ်အဃိဘၣ်. အတမ့ၢ်လၢ အကဲမနုၤလဲၣ်, အကဲမတၤတဂၤအဃိလဲၣ်, အကဲယွၤ, အကဲတၢ်စူၢ်တၢ်နာ်မတၤတဂၤလဲၣ်, အကဲမတၤတဂၤလဲၣ်, ယွၤဟ့ၣ်ပှၤခီလီလီလီၤ. အဃိန့ၣ် အဝဲဒၣ် တၢ်အိၣ်ဖှိၣ်ဒၣ်လဲာ် သုမ့ၢ်မၤလိဘၣ်တၢ်အိၣ်ဖှိၣ်တၢ်စံၣ်စိၤတဲစိၤန့ၣ်, တၢ်အိၣ်ဖှိၣ်ဒ်သိးဒီး အဝဲဒၣ် RC န့ၣ် အဝဲသ့ၣ် လဲၤလၢတၢ်သိၣ်တၢ်သီအါတလၢဒီး အဝဲသ့ၣ်သးပ့ၤနီၣ်က့ၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးယွၤအဘျုးအဖှိၣ်ဒီး အဝဲသ့ၣ် ခီပညီန့ၣ် အဝဲသ့ၣ်ကဲထီၣ်ကဒါက့ၤ လီၤဖးကဒါက့ၤ, Martin Luther န့ၣ် အဝဲလီၤဖးက့ၤန့ၣ် ခီဖျိတၢ်ဝဲ ပကတဲမးလၢ ပှၤတနၢ်ပၢၢ်ကစၢ်ယ့ၣ်ၡူးခရံာ်ဘၣ်, ပှၤတနၢ်ပၢၢ်ယွၤတၢ်ဟ့ၣ်ဘၣ်, အဃိဒီး ပှၤလဲၤတၢ်လၢတၢ်ဘူၣ်တၢ်ဘါအကျဲ, အဃိဒီး ကဲ နကထူၣ်ဖျဲးထီၣ်က့ၤလၢ ဖဲမုၢ်ကီး လၢတၢ်သံဆူ တၢ်သံလၢတၢ်ဒဲးဘးဆူ တၢ်မူထီၣ်က့ၤန့ၣ် ကဲ လၢကစၢ်ယ့ၣ်ၡူးခရံာ်အပူၤန့ၣ် ခီဖျိမနုၤတဂၤလဲၣ်, ခီဖျိလၢမတၤတဂၤဘျုးလဲၣ်, ထဲယွၤဘျုးလီၤ. အဃိန့ၣ် ခံဖျၢၣ်တဖျၢၣ်န့ၣ် ယစဲပၠးသုအါဘၣ်ဆၣ်သနာ်က့ဒီး သ့ၣ်နီၣ်ထီၣ်က့ၤ ခံဖျၢၣ်တဖျၢၣ်န့ၣ် ကဲဝဲဒၣ် ပထူၣ်ဖျဲးထီၣ်က့ၤလၢ မုၣ်ကီၤလံၢ်အမၢသ့န့ၣ် ခီဖျိထဲလၢယွၤအဘျုးလီၤ. တၢ်နာ်ကစၢ်ယ့ၣ်ၡူးခရံာ် ထဲလၢယွၤတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်လီၤ. တၢ်ဝဲန့ၣ် တၢ်ဘျုးတၢ်ဖှိၣ်ဝဲဒိၣ်ကတၢၢ်လီၤ. အဃိဒီး ခံဖျၢၣ်တဖျၢၣ်န့ၣ် ပတဲအါနာ်က့န့ၣ် သ့ၣ်နီၣ်က့ၤ ခံတၢ်တဖျၢၣ်ဘၣ်လီၤ. အဝဲဒၣ် စီၤပီလူး အဝဲသ့ၣ်ညါက့ၤယွၤအဘျုးဘျီန့ၣ် ပှၤ အဝဲတဲ ဖဲမၤတၢ်ဆၢဒိၣ် 20 ဆၢဖိ 24 န့ၣ် အဝဲတဲ ယကဃ့ၢ်တၢ်လၢ ယကတဲယွၤအဘျုး, ယတၢ်အိၣ်မူ ကစၢ်ယွၤကိးယၤအတၢ်တိာ်န့ၣ် လၢယကတဲယွၤအဘျုးလီၤ. ခံထံၣ်တထံၣ်န့ၣ် သ့ၣ်ညါဃၣ်ကဒါက့ၤသးလၢယွၤအဘျုး, အမၤတၢ်လၢကျဲအဂၤတဂ့ၤ, သုမ့ၢ်လီၤထွံလီၤယွၤက့ၤလၢ မုၣ်ကီၤလံၢ်တၢ်စၢဃာ် မုၣ်ကီၤလံၢ်အမၢပူၤလံန့ၣ် ဟးဃုကျဲဟးထူၣ်ဖျဲးထီၣ်လၢပှၤကညီအကျိၤအကျဲန့ၣ် ဃၣ်ကဒါက့ၤသုမတၤတဂၤအဘျုးလဲၣ်. ကစၢ်ယွၤအဘျုး. ယွၤဧၢ, ယမ့ၢ်နဖိလၢ ကစၢ်ခရံာ်တဲဝဲဒၣ် 1 ယိၤဟၣ်ဆၢဒိၣ် 3 ဆၢဖိ 9 တဲဝဲဒၣ်, ပမ့ၢ်အီၣ်လီၤကျဲလီၤပတၢ်ဒဲးဘးဒီး အဝဲဒၣ်ကလုၢ်တီဝဲ, တီဒ်သိးဒီးကပျၢ်ကွံာ်ပတၢ်ဒဲးဘးဒီး သ့စီကွံာ်ပှၤလၢ ကယဲၢ်တၢ်အၢတၢ်သီခဲလၢာ်လီၤ. ပမ့ၢ်လီၤတဲာ်လၢမုၣ်ကီၤလံၢ်အပျၢ်မ့ၣ်အူပူၤလံန့ၣ် ဃၣ်ကဒါက့ၤသးလၢယွၤအဘျုးအဖှိၣ်ဒီး ဃ့ယွၤအဘျုးအဖှိၣ်, ကစၢ်ဧၢ, ယလိၣ်ဘၣ်နဘျုးနဖှိၣ်လီၤ. မ့တမ့ၢ်လၢနဘျုးနဖှိၣ်ဘၣ်န့ၣ် ယကအိၣ်ဖဲဖဲအံၤလီၤထူလီၤယိာ်လီၤ. မၤစၢၤယၤ. အဝဲန့ၣ် သုမ့ၢ်ယွၤ နမ့ၢ်ဃ့ယွၤဒ်န့ၣ်နီၤ ယွၤအဘျုးအဖှိၣ်န့ၣ် ကလုၢ်ဘၢနၤဒီး နကအုၣ်သးလၢယွၤအဘျုးအဖှိၣ်လီၤ. နတအုၣ်သးလၢ ယမၤဂ့ၤ, ပှၤယဖျဲးအဃိဒီး ယထူၣ်ဖျဲးထီၣ်က့ၤလၢတၢ်ဝဲ, အပှၤယၤန့ၣ် ယမၤအီၣ်လံာ်ဘၣ်အဃိဒီး ယထူၣ်ဖျဲးထီၣ်ဝဲ, အတမ့ၢ်တၢ်သ့, နကအုၣ်သးလၢ ယွၤဧၢ, ယဘျုးဖှိၣ်အဃိဒီး တၢ်ဘျုးလီၤ. ကဲ, ခံထံၣ်တထံၣ်န့ၣ် ယွၤဘျုး, သၢထံၣ်တထံၣ်န့ၣ် ယကပျးသု ထဲတၢ်သးခုကစီၣ်အီၤ, တၢ်သ့ၣ်ညါတၢ်သးခုကစီၣ်အီၤ, တၢ်သ့ၣ်ညါတၢ်သးခုကစီၣ်, တၢ်လၢတၢ်သးခုကစီၣ်န့ၣ်မ့ၢ်မနုၤလဲၣ်, စီၤပီလူးတဲဝဲဒ်လဲၣ်, တၢ်သးခုကစီၣ်န့ၣ်မ့ၢ်မနုၤလဲၣ်. ပှၤလၢအဒိးန့ၢ်တၢ်အုၣ်က့ၤခီၣ်က့ၤမ့ၢ်မနုၤ, ပှၤလၢအအၢၣ်လီၤလၢ ယ့ၣ်ၡူးန့ၣ်မ့ၢ်ခရံာ်လီၤ. ယ့ၣ်ၡူးန့ၣ်မ့ၢ်ခရံာ်လီၤ. အဝဲဒၣ်အမူဖီ, ယ့ၣ်ၡူးန့ၣ်မ့ၢ်ခရံာ်လီၤ. တဲဝဲန့ၣ် ယ့ၣ်ၡူးန့ၣ်မ့ၢ်ခရံာ်လီၤ. ကဲ, ယ့ၣ်ၡူးန့ၣ်မ့ၢ်ခရံာ်လီၤတဖျၢၣ်အံၤန့ၣ် နသ့ၣ်ညါအခီပညီလံ. ကဲ, ပကတဲပျး ခီပညီဖဲ ဘၣ်နီတမံၤဘၣ်. ကဲ, ပှၤတစူၢ်နာ်တၢ် နီတစဲးဘၣ်. ပှၤလၢတသ့ၣ်ညါယ့ၣ်ၡူးမ့ၢ်ခရံာ်ဘၣ်န့ၣ် ကဲ, ခးဆ့ၣ်နီၤအိၣ်ဖဲတဖျၢၣ်သုထံၣ်ဧါ. ခးဆ့ၣ်နီၤအိၣ်ဖဲတဖျၢၣ်, ယၤတဖျၢၣ်န့ၣ်အိၣ်ဖဲလဲၣ်. အိၣ်လၢခးဆ့ၣ်နီၤ, ထူၣ်စုညါအိၣ်ဖဲလဲၣ်. အိၣ်လၢတၢ် ကျၢၤ, မ့ၢ်တအိၣ်ကလၢကဝီၤပူၤဘၣ်, အိၣ်လၢတၢ်ကျၢၤလီၤ. အဝဲန့ၣ် ပှၤလၢတသ့ၣ်ညါယ့ၣ်ၡူးခရံာ်နီတစဲးဘၣ်. သးလၢတသ့ၣ်ညါယ့ၣ်ၡူးခရံာ်နီတစဲးဘၣ်န့ၣ် ယၤဒိၣ်စိလီၤ. ဖဲမုၢ်ကီၢ်ပတဲလံ, ယၤအိၣ်လၢခးဆ့ၣ်နီၤတဖျၢၣ်ဖီခိၣ်န့ၣ်, ကဲပှၤလၢပှၤခရံာ်ဖိလၢအသ့ၣ်ညါ, ဘၣ်တဲလီၤသးလၢအကဲပှၤခရံာ်ဖိလံ နာ်က့ တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. ယၤန့ၣ်အိၣ်ဒံးလၢမနုၤလဲၣ်. အိၣ်လၢ ခီဆ့ၣ်နီၤဖီခိၣ်တဖျၢၣ်အံၤလီၤ. အတဲလီၤသးလၢအကဲပှၤခရံာ်ဖိ, ဘၣ်ကိးလီၤသးလၢပှၤခရံာ်ဖိ, တသ့ၣ်ညါခရံာ်ဘၣ်. ကစၢ်ခရံာ်မ့ၢ်မတဂၤလဲၣ်နၢ်တပၢၢ်ဘၣ်. အဝဲန့ၣ် ကစၢ်ခရံာ်န့ၣ်အိၣ်လၢကဝီၤပူၤလံ နာ်က့န့ၣ် အတအိၣ်လၢအသးပူၤဒံး. နၢ်ပၢၢ်, ကစၢ်ခရံာ်န့ၣ်အိၣ်လၢအတၢ်သ့ၣ်ညါအသကွီၢ်ပူၤလံ, ကစၢ်ခရံာ်မတဂၤလဲၣ် ယသ့ၣ်ညါ, နာ်က့နနာ်ဘၣ်. မုၣ်ကီၤလံၢ်နာ်က့ အသ့ၣ်ညါကစၢ်ခရံာ်, အတဲဝဲ, အဝဲတဲဝဲဒၣ် ကစၢ်ခရံာ်အပျဲၢ်ဘီၣ်တဖၣ်န့ၣ်, အဝဲတဲသုကဲမတဂၤလဲၣ်. ယသ့ၣ်ညါကစၢ်ယ့ၣ်ၡူးခရံာ်, အဃိဒီး မုၣ်ကီၤလံၢ်မၤတၢ်, မုၣ်ကီၤလံၢ်သ့ၣ်ညါကစၢ်ခရံာ်ဂ့ၤမး, မၤတၢ်ဆၢဒိၣ် 4 န့ၣ် မုၣ်ကီၤလံၢ်သ့ၣ်ညါဒၣ်လဲာ်, မးသဲဆၢဒိၣ် 4 န့ၣ် မုၣ်ကီၤလံၢ်သ့ၣ်ညါဒၣ်လဲာ် ယွၤကလုၢ်ကထါဂ့ၤန့ၢ်ဒံးပှၤန့ၣ်. အဃိဒီး ပသ့ၣ်ညါကစၢ်ခရံာ်ဒီးပနာ်ကစၢ်ခရံာ်န့ၣ် အတဒ်သိးဘၣ်. အဃိဒီးပှၤခရံာ်ဖိလၢတဲဝဲသ့ၣ်ညါကစၢ်ခရံာ်လီၤန့ၣ် ပှၤဒ်အံၤလီၤ, ယၤဒိၣ်စိဒံး, ခရံာ်အိၣ်လၢတၢ်ကပၤဒံးလီၤ. ကဲ, ပှၤလၢအသ့ၣ်ညါတၢ်သးခုကစီၣ်နီၢ်နီၢ်န့ၣ် တဲဒၣ်ပှၤဒ်အံၤ, ယၤန့ၣ်အိၣ်ဖဲလဲၣ်, တီၤလီၤကဒွံကျိာ်လၢမတဂၤမဲာ်ညါလဲၣ်. ယၤန့ၣ်တီၤလီၤကဒွံကျိာ်လၢမတဂၤမဲာ်ညါလဲၣ်. ထူၣ်စုညါမဲာ်ညါလီၤ. ခီမ့ၢ်န့ၣ် ကစၢ်ခရံာ်မဲာ်ညါ, ပှၤလၢအအၢၣ်လီၤလၢယ့ၣ်ၡူးန့ၣ်မ့ၢ်ခရံာ်လီၤ. တၢ်ဝဲန့ၣ် ပှၤလၢမ့ၢ်အၢၣ်လီၤလၢယ့ၣ်ၡူးန့ၣ်မ့ၢ်ခရံာ်န့ၣ် အခီပညီန့ၣ် အဒုးကဲထီၣ်ကစၢ်ယ့ၣ်ၡူးခရံာ်န့ၣ်လၢအကစၢ်လီၤ. အခီပညီန့ၣ် ကစၢ်ခရံာ်, ကစၢ်ခရံာ်, ဖဲပိာ်မုၣ်တဂၤလၢအဝဲတဲကစၢ်ဧၢ, အဝဲမၤဘျါစ့ၢ်ကီးယဖိဒီးမၤဘျါ အဝဲကိး, နီၢ်ကီၢ်ကစၢ်ခရံာ်တသးကၢၢ်ကၢၢ်တၢ်လီၤ, အဝဲကိးကစၢ်ဧၢ, ဖဲန့ၣ်ယွၤ, ကစၢ်ခရံာ်န့ၣ်လဲၤဒီးတဲဘၣ်ပိာ်မုၣ်ဧၢ နသးလီမုၢ်န့ၣ်, တဲမၤဘျါစ့ၢ်ကီးယဖိမုၣ်မး, ဒီးက့ၤ, နတၢ်နာ်အဃိန့ၣ် နဖိမုၣ်ဘျါလံ. ကဲ, ဒ်န့ၣ်အသိးလီၤ. လံာ်ယိၤဟၣ်အပူၤန့ၣ်, ယိၤဟၣ်အဆၢဒိၣ် 2 န့ၣ်, အဝဲပိာ်မုၣ်တဂၤလၢ အဝဲဒုးကဲထီၣ်ကစၢ်ခရံာ်လၢအကစၢ်န့ၣ် သရၣ်အမူးတမူးလၢ တၢ်အီၣ်လၢာ်န့ၣ် ကဲထီၣ်က့ၤတၢ်လီၤလး, သုနၢ်ဟူဘၣ်ယၤ စပံးထံလၢာ်, ကစၢ်ခရံာ်ဒုးကဲထီၣ်က့ၤထံလၢစပံးထံ, အဝဲန့ၣ် သုမ့ၢ်ဒုးကဲထီၣ်ကစၢ်ခရံာ်လၢသုတၢ်အိၣ်မူပူၤလၢသုကစၢ်န့ၣ် ဆၢကတီၢ်ဖဲန့ၣ်လီၤ. တၢ်ဝဲကမၤသး သုကသ့ၣ်ညါလံယ့ၣ်ၡူးန့ၣ်မ့ၢ်ခရံာ်နီၢ်နီၢ်လီၤ. ကဲ, ခရံာ်န့ၣ်အခီပညီမ့ၢ်မနုၤလဲၣ် တဲဒၣ်, သုနာ်လၢယ့ၣ်ၡူးန့ၣ်မ့ၢ်ခရံာ်, တၢ်လၢယ့ၣ်ၡူးန့ၣ်မ့ၢ်ခရံာ်န့ၣ် အခီပညီမနုၤလဲၣ် တဲဒၣ်, တၢ်လၢယ့ၣ်ၡူးန့ၣ် အကဲအမံၤလီၤ. Jesus န့ၣ် အကဲအမံၤလီၤ. Christ န့ၣ် တဲဒၣ် ခရံာ်, တၢ်တခါခရံာ်န့ၣ် တမ့ၢ်ခရံာ်ဘၣ်နီၤ. တၢ်လၢခရံာ်န့ၣ်မနုၤလဲၣ်, အကဲအတၢ်မၤ, အခီလၢတမ့ၢ်မ့ၢ်ဘၣ်ဝံသးစူၤ အမၤတၢ်သၢမံၤ, အမၤတၢ် အတၢ်မၤသၢမံၤ, အဝဲတၢ်လၢခရံာ်န့ၣ် အတၢ်မၤပှဲၤမံၤလဲၣ်, သၢမံၤ. တၢတမံၤန့ၣ်မနုၤလဲၣ်, အမ့ၢ်ဝဲဒၣ် 1 ယိၤဟၣ်ဆၢဒိၣ် 3 ဆၢဖိ 8, အဝဲဟဲမၤဟးဂီၤကွံာ်မုၣ်ကီၤလံၢ်လီၤ. အဝဲမ့ၢ်စီၤပၤ, 1 ယိၤဟၣ်အဆၢဒိၣ် 3 အဆၢဖိ 8 တဲဒၣ်, ကွၢ်ကွၢ်, မုၣ်ကီၤလံၢ်န့ၣ်မၤတၢ်ဒဲးဘးလၢအခီၣ်ထံးလံၤလံၤ, ဘၣ်ဆၣ်ယွၤအဖိခွါလီၣ်ဖျါထီၣ်သးလၢတၢ်အဂ့ၢ်လၢကမၤဟးဂီၤကွံာ်မတၤတဂၤလဲၣ်, မုၣ်ကီၤလံၢ်တၢ်မၤလီၤ. ကဲ, အဝဲမ့ၢ်ခံမံၤတမံၤန့ၣ် အဝဲမ့ၢ်မတၤတဂၤလဲၣ်, ပှၤလုၢ်တၢ်ဒိၣ် ပှၤလုၢ်တၢ်ဒိၣ်, ပှၤလုၢ်တၢ်ဒိၣ်န့ၣ် အမၤတၢ်မနုၤလီၤ, လၢလံာ်စီဆှံလီၢ်လံၤန့ၣ် အမၤတၢ်မနုၤလီၤ. ပဘၣ်လုၢ်လီၤသးလၢပှၤတၢ်ဒဲးဘး, ပဘၣ်လဲၤမၤသံသိသွံၣ် မၤသံဆၣ်ဖိကီၢ်ဖိ, ဘၣ်လုၢ်ထီၣ်တၢ်ဒ်သိးပှၤတၢ်ဒဲးဘးကပျၢ်န့ၣ်, ကစၢ်ယ့ၣ်ၡူးခရံာ်ဟဲဒ်သိး ပှၤလုၢ်တၢ်ဒိၣ်လီၤ. ပတဘၣ်လဲၤလုၢ်ထီၣ်သိသွံၣ်လီၤဘၣ်, ပတဘၣ်လဲၤလၢဝံတဂၤအအိၣ် ဝံတဂၤအအိၣ်မ့ၢ်ဘၣ်. ကစၢ်ဧၢ ပျၢ်ယတၢ်ဒဲးဘး, ကစၢ်ဧၢ ယနာ်နၤ, ကစၢ်ဧၢ နမ့ၢ်ခရံာ်လီၤ. အဝဲန့ၣ် အဝဲလုၢ်လီၤသးလၢပတၢ်ဒဲးဘးလီၤ. လံာ်စီဆှံရိမ့ၤအဆၢဒိၣ် 5 အဆၢဖိ 8 တဲဝဲဒၣ်, ဖဲပမ့ၢ်ဒ်ပှၤတၢ်ဒဲးဘးအဖိအဖၢမုၢ်ဒီး ခရံာ်ဒိးသံသးလၢပဂီၢ်လီၤ. ကဲ, ဝံတၢ်ဖျၢၣ်အံၤသုရိးမးမးလီၤ. အဝဲမ့ၢ်ဝံ, တၢ်လၢဝံန့ၣ် ဃၣ်ကဒါက့ၤပှၤကညီဆူကစၢ်ယွၤအကျဲ. ယိၤဟၣ်အဆၢဒိၣ် 14 အဆၢဖိ 6 တဲဝဲဒၣ်လဲၣ်, ယဲဒၣ်အံၤ ယမ့ၢ်ကျဲ, ယ့ၣ်ၡူးစံးဝဲဒၣ် ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီ ဒီးတၢ်မူလီၤ. မ့တမ့ၢ်ဘၣ်ဒီးယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. အဝဲန့ၣ်ခရံာ်အခီပညီ, ယ့ၣ်ၡူးန့ၣ် အကဲမတၤတဂၤလဲၣ်, အကဲအမံၤတၢ်လီၤ. ခရံာ်န့ၣ် တၢ်မၤပအိၣ်ပှဲၤမံၤလဲၣ် သၢမံၤ. အဃိဒီးပကိး ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်. အဃိန့ၣ် ယဲန့ၣ် ယမ့ၢ်ဘါထုကဖၣ်န့ၣ် ယမၤလၢလၢပှဲၤပှဲၤလီၤ. လၢပကစၢ်ယ့ၣ်ၡူးခရံာ်မံၤယဃ့နၤလီၤ. အၤမ့ၣ်. ပှၤတနီၤနီၤလၢယ့ၣ်ၡူးမံၤယဃ့နၤလီၤ. အဝဲအမံၤမးလၢယ့ၣ်ၡူးန့ၣ်, အၤမ့ၣ်, လၢကစၢ်ယ့ၣ်ၡူးခရံာ်မံၤယဃ့နၤလီၤ. အဝဲန့ၣ် ခရံာ်အံၤဒီးအဝဲမၤတၢ်သ့ခဲလၢာ်မးလီၤ. ခရံာ်န့ၣ် အဝဲဘှါစဲကွံာ်တၢ်ကီတၢ်ခဲ, အဝဲမၤနၢၤမုၣ်ကီၤလံၢ်, အဝဲလုၢ်လီၤသးလၢပတၢ်ဒဲးဘး, အဝဲဒုးထံၣ်က့ၤပှၤလၢယွၤအကျဲ, အဝဲန့ၣ်ခရံာ်မးအခီပညီနီၤ. ကဲ ပှၤလၢအသ့ၣ်ညါခရံာ်န့ၣ်တဲဒၣ်, ပှၤလၢအသ့ၣ်ညါခရံာ်န့ၣ်တဲဒၣ်, ဝံသးစူၤ ဖဲမုၢ်ကီၢ်ပတဲန့ၣ်နီၤ, ပှၤတနီၤနီၤကိးလီၤသးလၢပှၤခရံာ်ဖိ, နာ်မ့ၢ်က့န့ၣ်တဲဒၣ်, အတသ့ၣ်ညါကစၢ်ခရံာ်ဘၣ်, အခီပညီ အတနာ်ကစၢ်ခရံာ်ဘၣ် အိၣ်ဒီဒူၣ်. ကဲ, ဒ်လဲၣ်န့ၣ် ကစၢ်ခရံာ်မ့ၢ်မတၤတဂၤလဲၣ် တသ့ၣ်ညါဘၣ်ဒီဒူၣ်. ဘၣ်မနုၤအဃိပတဲဒ်လဲၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲလီၤ. အဝဲဖိနူနူကဖးဒံး, အဝဲသံကွၢ်ဝဲဒၣ်အတၢ်မၢဖိအပျဲၢ်အဘီၣ်တဖၣ်, အဝဲတဲဝဲဒၣ်, သုထံၣ်လၢယမ့ၢ်မတၤတဂၤလဲၣ်. ကစၢ်ခရံာ်တဲဝဲအပျဲၢ်အဘီၣ်, အဝဲန့ၣ်ပှၤခရံာ်ဖိအါဂၤ, တၢ်ကတိၤတဖျၢၣ်အံၤန့ၣ်, အဝဲန့ၣ်ကဖုးဘၣ်အသး, ကဖုးဘၣ်အသး ကကမၢကမၣ်ဘၣ်အသးမး. ကဲ, ဖးဒံး, ယ့ၣ်ၡူးဟဲဒီး ဒီးယ့ၣ်ၡူးဟဲဝဲဆူဖံလံးပူးကဲၤစၤရံးအကိာ်ပူၤ, ဒီးသံကွၢ်အပျဲၢ်အဘီၣ်ဒီးစံးဝဲဒၣ်, ပှၤကညီဖိခွါယၤအံၤ, ယမ့ၢ်မတၤမတၤလဲၣ်န့ၣ် ပှၤကညီစံးဝဲဒ်လဲၣ်. ဒီးအဝဲသ့ၣ်စံးဝဲဒၣ်, ပှၤတနီၤနီၤစံးဝဲ, မ့ၢ်ပှၤဘျၢတၢ်စီၤယိၤဟၣ်, ဒီးအဂၤတနီၤနီၤစံးဝဲ, မ့ၢ်စီၤအ့လံယၤ, ဒီးအဂၤတနီၤနီၤစံးဝဲ, မ့ၢ်စီၤယံးရမံယၤ, မ့တမ့ၢ်ဘၣ်ဒီးမ့ၢ်ဝံတဂၤဂၤလီၤ. ဒီးစံးဘၣ်အီၤ, မ့မ့ၢ်သုဝဲသ့ၣ်အံၤ သုစံးလၢယမ့ၢ်မတၤတဂၤလဲၣ်. အဝဲပှၤစံးဆၢအါမး, ပှၤတနီၤနီၤစံးဆၢဒ်လဲၣ်, နမ့ၢ်ဝံအ့လံယၤ, တနီၤနီၤစံးဆၢဒ်လဲၣ်, ဝံယံးရမံယၤ, တနီၤဝံတဂၤဂၤ. ဘၣ်မနုၤအဃိကစၢ်ခရံာ်က့ၤသံကွၢ်ခံဘျီတဘျီလဲၣ်. ဘၣ်မနုၤအဃိလဲၣ်. ကစၢ်ခရံာ်သံကွၢ်ဝံတဘျီဒီး ဘၣ်မနုၤအဃိလၢဝဲသံကွၢ်ခံဘျီတဘျီလဲၣ်. ကဲ, ဒ်သိး ယသံကွၢ်နၤတၢ်သံကွၢ်, နစံးဆၢယၤမ့ၢ်တဘၣ်ဘၣ်, ယတသံကွၢ်နၤအသီတဘျီလဲၣ်. ကန့ၣ်လီၤ. တၢ်မၢဖိတဖၣ်, ကစၢ်ခရံာ်တဲအီၤလၢ ယမ့ၢ်မတၤတဂၤလဲၣ်, အဝဲသ့ၣ်အိၣ်ဒီးကစၢ်ယ့ၣ်ၡူးခရံာ်, သ့ၣ်ညါကစၢ်ယ့ၣ်ၡူးခရံာ်, ထံၣ်ဘၣ်ကစၢ်ယ့ၣ်ၡူးခရံာ်, နာ်မ့ၢ်က့န့ၣ် ကစၢ်ခရံာ်တဲ ယမ့ၢ်မတၤတဂၤလဲၣ်, အဝဲသ့ၣ်တသ့ၣ်ညါဝဲလီၤတံၢ်လီၤဆဲးဘၣ်. အဃိဒီး နာ်မ့ၢ်က့ဒီး တၢ်လီၤဆီဖဲဖဲန့ၣ် ပှၤလၢသ့ၣ်ညါဝဲတၢ်တခါအံၤန့ၣ် မတၤတဂၤလဲၣ်န့ၣ် ဖးစဲးက့ၤဒံး 16 န့ၣ်. ဒီးစီၤၡံမိၣ်ပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ, နမ့ၢ်ခရံာ်, ယွၤလၢအမူဝဲတဂၤအဖိခွါလီၤ. ဒီးယ့ၣ်ၡူးက နမ့ၢ်မတၤတဂၤလဲၣ်, တဲဝဲဒ်လဲၣ်, နမ့ၢ်ခရံာ်, ယွၤလၢအမူဝဲတဂၤအဖိခွါလီၤ. ဖးစဲး, ဒီး ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, စီၤၡံမိၣ်ဘၣ်ယိၤနၤဧၢ, နဘၣ်ဆိၣ်ဂ့ၤနဲလီၤ. အဂ့ၢ်ဒ်အံၤ, တၢ်ညၣ်ဒီးတၢ်သွံၣ်န့ၣ် တလီၣ်ဖျါဘၣ်ဝဲလၢနၤဘၣ်, မ့ၢ်ယပၢ်အိၣ်ဝဲလၢမူခိၣ်လီၤ. ဒီးယဲဒၣ်အံၤ, ယစံးဘၣ်တဲဘၣ်နၤ, လၢနမ့ၢ်ပ့းတရူး, ဒီးယကပာ်လီၤယတၢ်အိၣ်ဖှိၣ်လၢလၢအံၤအဖီခိၣ်, ဒီးပျုၤပူၤအပဲတြီတဖၣ် တမၤနၢၤမၤဃၣ်ဘၣ်အီၤဘၣ်. ဒီးယကဟ့ၣ်လီၤနၤလၢမူခိၣ်အဘီအမုၢ်အနီၣ်ဝံာ်, ဒီးဖဲဒၣ်နဆှၢဃာ်လၢဟီၣ်ခိၣ်ချၢတမံၤမံၤန့ၣ်, ကဘၣ်တၢ်ဆှၢဃာ်အီၤလၢမူခိၣ်, ဒီးဖဲဒၣ်နဃ့ၢ်လီၤတၢ်လၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်ဃ့ၢ်လီၤအီၤလၢမူခိၣ်လီၤ. တနံၤညါအံၤန့ၣ် တၢ်သံကွၢ်တဖျၢၣ်န့ၣ် သုမ့ၢ်သ့ၣ်ညါန့ၣ် သုတၢ်အိၣ်မူဒီတစိၤန့ၣ် တၢ်စံးဆၢအဘၣ်ကတၢၢ်တခါလီၤ. အဝဲတနံၤညါပတဲဒၣ်ခါဖးထီ နီၢ်ကီၢ်န့ၣ် လံာ်စီဆှံတတီၤန့ၣ် နတဲမးတလၢာ်ဘၣ် နမ့ၢ်တဟါညါအံၤန့ၣ် ဒ်သိးပကမၤနၢၤဝဲဒၣ် မုၣ်ကီၤလံၢ်အထု, မုၣ်ကီၤလံၢ်အဘၢ, မုၣ်ကီၤလံၢ်အဂၤတမံၤန့ၣ် အမၢ, ယအဲၣ်ဒိးလၢသုကသ့ၣ်ညါတၢ်တဖျၢၣ်အံၤ ဖဲလၢ စီၤပ့းတရူးတဲဝဲဒ်လဲၣ်, ယ့ၣ်ၡူးဧၢ, နမ့ၢ်ခရံာ်ယွၤလၢမူဝဲတဂၤဖိခွါလီၤ. န့ၣ်အခီပညီတၢ်ဝဲလီၤ. ခရံာ်န့ၣ်အကဲမတၤတဂၤလဲၣ်? အတၢ်မၤန့ၣ်သၢမံၤ. ခရံာ်လၢအမၤဟးဂီၤကွံာ်မတၤတဂၤလဲၣ်? မုၣ်ကီၤလံၢ်တၢ်မၤသ့. ခရံာ်လၢအလုၢ်ထီၣ်သးလၢမတၤတဂၤလဲၣ်? ပတၢ်ဒဲးဘး. ခရံာ်လၢအကဲက့ၤကျဲလၢပဂီၢ်. အဃိဒီးပှၤလၢအသ့ၣ်ညါဒၣ်ဝဲဒီးနာ်ဝဲန့ၣ် တဒၣ် ကစၢ်ခရံာ်တဲဘၣ်စီၤပ့းတရူးတဲဒ်လဲၣ်, စီၤစံမိၣ်ဘၣ်ယိၤနါဧၢ, နဘၣ်ဆိၣ်ဂ့ၤလၢယွၤလီၤ. ပှၤလၢနာ်ကစၢ်ယ့ၣ်ၡူးခရံာ် ဒီးတူၢ်လိာ်ကစၢ်ယ့ၣ်ၡူးခရံာ်, သ့ၣ်ညါကစၢ်ယ့ၣ်ၡူးခရံာ် ကဘၣ်ဆိၣ်ဂ့ၤလီၤ. ဘျီန့ၣ်တဲဒၣ် သးစီဆှံကဒုးသ့ၣ်ညါနၤယွၤအတၢ် အဃိဒီး တဟါညါအံၤ ယတဲဘၣ်သုတဖၣ် တဘၣ်လၢဆိကမိၣ်လၢယတၢ်သ့တၢ်ဘၣ်, ယတၢ်လၢ်မနုၤတဂ့ၤ, တၢ်တခါအံၤကဲဝဲဒၣ်ယွၤကလုၢ်ကထါ ယွၤသးစီဆှံ ဒုးသ့ၣ်ညါပှၤလီၤ. အဃိဒီး စီၤပ့းတရူးတဲ ကစၢ်ခရံာ်ဧၢ, ကစၢ်ဧၢ, နမ့ၢ်ယ့ၣ်ၡူးခရံာ်ယွၤလၢမူဝဲတဂၤဖိခွါလီၤ. ဒီးစီၤပီလူးတဲ အဝဲဒၣ်ကစၢ်ခရံာ်တဲဘၣ် စီၤပ့းတရူးဧၢ, တၢ်ဝဲအံၤန့ၣ် တမ့ၢ်လၢနကစၢ်သ့ၣ်ညါဘၣ်, ကဲမတၤတဂၤတဲဘၣ်နၤလဲၣ်, သးစီဆှံ, ကစၢ်ယွၤသးစီဆှံတဲဘၣ်နၤလီၤ. အဃိဒီး သုမ့ၢ်အဲၣ်ဒိးကူၣ်တၢ်သ့လၢသူၣ်လၢသးန့ၣ် ဟံးဃာ်ကစၢ်ယ့ၣ်ၡူးခရံာ် ဒီးသးစီဆှံကအိၣ်ဒီးသု. တဲဒၣ် ယွၤကသူၣ်ထီၣ်တၢ်အိၣ်ဖှိၣ်လၢနတၢ်နာ်ဝဲအံၤအဖီခိၣ်လီၤ. တၢ်အိၣ်ဖှိၣ်တဖုလၢပှၤနာ်ကစၢ်ယ့ၣ်ၡူးခရံာ်အိၣ်, ပှၤသ့ၣ်ညါကစၢ်ယ့ၣ်ၡူးခရံာ်အိၣ်ဒီး နီၢ်နီၢ်န့ၣ် တဲဒၣ် ကစၢ်ယွၤကသူၣ်ထီၣ်အတၢ်အိၣ်ဖှိၣ်နီၢ်နီၢ်လီၤ. နတၢ်အိၣ်ဖှိၣ်ဒိၣ်ဖဲလဲၣ်ဒိၣ်, ကစၢ်ခရံာ်မ့ၢ်မတၤတဂၤလဲၣ် နတသ့ၣ်ညါ, ကစၢ်ခရံာ်န့ၣ်အိၣ်ဖဲလဲၣ် နတသ့ၣ်ညါ, ဒီးအဝဲန့ၣ် မုၣ်ကီၤလံၢ်အတၢ်မၤခဲလၢာ်လီၤ. နကမၤနၢၤပျုၤအပဲတြီတဲဒၣ်, ပှၤလၢသ့ၣ်ညါယ့ၣ်ၡူးန့ၣ်မ့ၢ်ခရံာ်တဂၤန့ၣ် တဲဒၣ် ကမၤနၢၤမုၣ်ကီၤလံၢ် မုၣ်ကီၤလံၢ်အထုန့ၣ်, မုၣ်ကီၤလံၢ်အခီပညီန့ၣ် အမၢန့ၣ် အကထူၣ်ဖျဲးထီၣ်က့ၤလီၤ. ကစၢ်ခရံာ်တဲဘၣ်စီၤပ့းတရူးန့ၣ်တဲဘၣ်, ပျုၤပဲတြီတမၤနၢၤဘၣ်နၤဘၣ်. ကဲ, လီၢ်ခံကတၢၢ်တဖျၢၣ်အံၤ နကသ့မၤမူပှၤဂၤလီၤ. နကမူ ဒီးနကမၤမူပှၤဂၤကသ့လီၤ. တၢ်သးခုကစီၣ် နကဒိးန့ၢ်ဘၣ်နီၣ်ဝံၤခံမး, စီၤပ့းတရူး ကစၢ်ယွၤတဲအီၤ, ကစၢ်ခရံာ်တဲအီၤ, စီၤပ့းတရူးတဲဒၣ်, နကဒိးန့ၢ်ဘၣ်နီၣ်ဝံၤခံ, ယကဟ့ၣ်လီၤနၤလီၤ. နက့ၤထီၣ်လၢမူခိၣ်န့ၣ် အတမ့ၢ်လၢနဒိၣ်တၢ်ဂ့ၤအဃိ နသ့နဘၣ် နတဲတၢ်ဂ့ၤ, န degree ပတီၢ်ထီ, နတၢ်မၤလိ, နနီၢ်ထီ နနီၢ်ဖုၣ် အတမ့ၢ်ဘၣ်. နဒိးန့ၢ်ဘၣ်နီၣ်ဝံၤခံဝဲအံၤအဃိလီၤ. ကစၢ်ယွၤတဲဘၣ်စီၤပ့းတရူးန့ၣ်, ယဟ့ၣ်လီၤနၤနီၣ်ဝံၤခံဝဲ. နမ့ၢ်ဟ့ၣ်ပှၤဂၤဒီးပှၤဂၤကမူလီၤ, နမ့ၢ်တဟ့ၣ်ဘၣ်ဒီးပှၤဂၤ ပှၤတမူဘၣ်. အဃိန့ၣ် စီၤတံၤသး ဟ့ၣ်လီၤပှၤဂၤရုၢ်ရုၢ်, နီၣ်ဝံၤခံဝဲ ဟ့ၣ်လီၤပှၤဂၤရုၢ်ရုၢ်, နမူဒုးမူပှၤဂၤ, ဒီးအမုၢ်ဖီ နမူဒုးမူပှၤဂၤ, ဖိနုနု နမူဒုးမူပှၤဂၤ, ခီဖျိနအိၣ်ဒီးယ့ၣ်ၡူးမ့ၢ်ခရံာ်လၢန့ၣ် သုကဘၣ်ဒုးမူပှၤဂၤ. အၤမ့ၣ်. အဃိ တနံၤညါအံၤန့ၣ် ကျဲဝဲအံၤလီၤ. သုမ့ၢ်တသ့ၣ်ညါတၢ်လၢနီၢ်သးဘၣ်န့ၣ် တၢ်တဖျၢၣ်အံၤကအိၣ်ပမၤလီၤ. ဖဲမုၢ်ကီၢ်ပတဲန့ၣ် ဘၣ်မနုၤဃိပှၤလီၤဃံၤလဲၣ်, ခီဖျိလၢ မနုၤတဖျၢၣ်လဲၣ်, ယၤန့ၣ်အိၣ်ဖဲအံၤလီၤ, ကစၢ်ခရံာ်အိၣ်ဖဲလဲၣ်, အိၣ်လၢတၢ်ကပၤ. ကဲ ခံဖျၢၣ်တဖျၢၣ်န့ၣ် ကဲမနုၤလဲၣ်, ပကဘၣ်မၤဒ်လဲၣ် ဒ်သိးဒီး ပကထူၣ်ဖျဲးအီၤန့ၣ် ဂုာ်ကျဲးစၢးလၢတၢ်နီတမံၤတဂ့ၤ, ယွၤအဘျုးအဖှိၣ်. ကဲ သၢမံၤတမံၤန့ၣ် ဒုးကဲထီၣ်ကစၢ်ယ့ၣ်ၡူးလၢမ့ၢ်ပကစၢ်ဒီးပစီၤပၤတက့ၢ်. တၢ်ကတိၤဖျၢၣ်အံၤ ဒ်သုသၢဂၤလွံၢ်ဂၤ သုကမၤန့ၢ် မ်သုကမၤန့ၢ်ဝဲဒၣ်တၢ်စံးဆၢနီၢ်နီၢ်, အဝဲဒီး ယနာ်လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါနီၢ်ကီၢ်တက့ၢ်. မ်ကစၢ်ဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤသု, ယနာ်လၢ ဒဘၢကဟဲဧါ, အဝဲဒၣ်ထုကဟဲဧါ, ပျၢ်မ့ၣ်အူကဟဲဧါ, ဒီးအဝဲဒၣ်မနုၤလဲၣ်, မၢ, ကွၢ်ဖဲကဒိးသးလၢသုမဲာ်ညါ, သုကမၤနၢၤအီၤလီၤ. အၤမ့ၣ်. ကစၢ်ယ့ၣ်ၡူးခရံာ်တဲဘၣ်စီၤပ့းတရူးန့ၣ်, ယဟ့ၣ်လီၤနၤနီၣ်ဂံၢ်ခံဝဲ, ပျုၤပဲတြီတမၤနၢၤဘၣ်, နကမၤနၢၤမုၣ်ကီၤလံၢ်, နကမၤနၢၤတၢ်ကီတၢ်ခဲ, နကမၤနၢၤပဲတြီ, ပျုၤပဲတြီ. အဃိန့ၣ် တနံၤညါအံၤန့ၣ် သုမ့ၢ်လၢထီၣ်ပှဲၤထီၣ်ဒီးကစၢ်ယ့ၣ်ၡူးခရံာ်ဒီး မၢသၢဘ့ၣ်န့ၣ် သုကထူၣ်ဖျဲးထီၣ်နီၢ်ကီၢ်လီၤ. အၤမ့ၣ်. ကဲ ပကလဲၤလၢပှၤပလီၢ်ဆ့ၣ်နီၤစုပူၤ. ပစံးဘျုးဘၣ်ပသရၣ်လၢဟ့ၣ်ခီဟ့ၣ်နီၤပှၤ ဘၣ်ဃးဒီး ဒီးသုထါတဘျီညါအံၤနီၤ အဝဲဟ့ၣ်ပှၤသးအဂ့ၢ်ဘၣ်ဖးဒိၣ်ညါမ့ၢ်နီၤ.